စံးဘျုးဘၣ်က့ၤကစၢ်သးဘိယွၤအဘျုးအဖှိၣ် လၢဆိၣ်ဂ့ၤပှၤ အိၣ်ဒီးပှၤ တကးဒံးဘၣ်ဟ့ၣ်ကဒီးပှၤတၢ်ဆၢကတီၢ်တၢ်ခွဲးတၢ်ယာ်လၢအဂ့ၤ ဒ်သိးပကဟဲဒီးဘူၣ်ထီၣ်ဘါထီၣ်ဘၣ်အီၤအဃိန့ၣ်လီၤ. ဒီးတၢ်ဆိကတၢၢ် ပဆၢဂ့ၤသကိးကစၢ်ယ့ၣ်ၡူးခရံာ် တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, ဒီးဒ်န့ၣ်အသိးလီၤ ပဝဲလၢအိၣ်လၢကီၢ်ပူၤမ့ၢ်ဂ့ၤ, ပဝဲလၢအိၣ်လၢသရိာ်ပူၤသ့ၣ်တဖၣ်အဂီၢ်, ဂီၤလၢအဂ့ၤကိးဂၤဒဲး တၢ်ဘျုးဒိၣ်မးန့ၣ်လီၤ. ဒီးပဝဲလၢအိၣ်လၢကီၢ်ချၢမ့ၢ်ဂ့ၤ ကီၢ်ဆၢမ့ၢ်ဂ့ၤ, ဒီးပဝဲလၢအိၣ်လၢဆဲးကျိးန့ၢ်တီၤသ့ၣ်တဖၣ်အဂီၢ်, ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, မ်သုဘၣ်မုာ်ထီဘိန့ၣ်တက့ၢ်. ယကဖးဒိကနၣ်လံာ်စီဆှံတဆၢမ့ၢ်ဝံၤဒီးဘါထုကဖၣ်ကွဲမုာ်ယွၤစ့ၢ်ကီးန့ၣ်လီၤ. ဒ်တၢ်ဟိဆၢန့ၢ်ထံအသိးန့ၣ်, ယသးဆၢန့ၢ်နၤဒ်န့ၣ်အသိး, ကစၢ်ဧၢ, တၢ်သူယသးလၢယွၤကစၢ်လၢအမူဝဲတဂၤလီၤ. ဘါထုကဖၣ်, ပၢ်သးဘိယွၤဧၢ, တၢ်ဘျုးဒိၣ်မး လၢနဆိၣ်ဂ့ၤပှၤအဃိဒီးတနၤညါ ပမံဘၣ်မုာ်ခုၣ်ခုၣ်ပၢၢ်ဒီးလၢဂီၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့ အဒိၣ်ကတၢၢ်ဒုဒီးတုၤလၢဆၢကတီၢ်နၣ်ရံၣ်ခဲအံၤ န့ၢ်ပှၤတၢ်မူအသါဒ်သိးပကအိၣ်မူဘၣ်, ဒီးကဲဘျုးကဲဖှိၣ်ကဲထီၣ်ဒံးတၢ်ဆိၣ်ဂ့ၤဆိၣ်ဝါအဃိတၢ်ဘျုးဒိၣ်မးန့ၣ်လီၤ. ဘၣ်ဆၣ် ကစၢ်သးဘိယွၤဧၢ, ပမ့ၢ်ဒၣ်ဖိဂံၢ်စၢ်ဘါစၢ်, ပတမ့ၢ်ပှၤလၢလၢပှဲၤသ့ၣ်တဖၣ်ဘၣ်, ဝံသးစူၤပျၢ်ပှၤစ့ၢ်ကီးန့ၣ်တက့ၢ်. ဒီးဆၢကတီၢ်နၣ်ရံၣ်ခဲအံၤ တချုးလၢပလဲၤက့ၤဖံးမၤပအီၣ်ပအီပအိၣ်ပဆိးဒံးဘၣ်ဒီး, ပဟဲဆူကစၢ်သးဘိယွၤအအိၣ်, ဒ်သိးပကဟဲဒီးဘူၣ်ထီၣ်ဘါထီၣ်ဘၣ်ကစၢ်သးဘိယွၤအဃိ ကစၢ်သးဘိယွၤဧၢ, ဝံသးစူၤဟဲလီၤအိၣ်ဒီးပှၤ လၢပတၢ်ဘူၣ်တၢ်ဘါတဘျီညါအံၤ, ဆိၣ်ဂ့ၤဘၣ်စ့ၢ်ကီးတၢ်ကစီၣ် ကစၢ်ယွၤကလုၢ်ကထါလၢပကနၢ်ဟူဘၣ်လၢမုၢ်တဂီၤညါအံၤ, ခီဖျိလၢပညါသရၣ်မုၣ်နီၢ်ကစၢ်ဒၣ်ဝဲ, ကစၢ်သးဘိယွၤကဆိၣ်ဂ့ၤက့ၤအီၤဒီး တၢ်စံးတၢ်ကတိၤသ့ၣ်တဖၣ်ကအိၣ်ဒီးအထူးစီ, ကစၢ်ယွၤကလုၢ်ကထါလၢပကနၢ်ဟူစ့ၢ်ကီး ကမ့ၢ်ဒၣ်ဝဲ တၢ်လၢအကဲဘျုးလၢပဂီၢ်ဒီးအိၣ်မူစိာ်ထွဲ ကသ့ဝဲအီၤန့ၣ် မၤစၢၤသးကညီၤဘၣ်စ့ၢ်ကီးပှၤန့ၣ်တက့ၢ်. ဒ်န့ၣ်အသိး ဆိၣ်ဂ့ၤသးကညီၤဘၣ်စ့ၢ်ကီး တၢ်ထုကဖၣ်လၢမုၢ်တဂီၤညါအံၤကသီၣ်ထီၣ် ကမ့ၢ်ဒၣ်ဝဲတၢ်လၢအဘၣ်ကစၢ်အသး သုတမ့ၢ်လၢပသးဒီးပတၢ်ဃ့တခီတၢၢ်တဂ့ၤအီၤန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ဆိၣ်ဂ့ၤသးကညီၤက့ၤစဲးဖီကဟၣ်တၢ်ပီးတၢ်လီလၢပကသူစွဲအီၤ, ကစၢ်သးဘိယွၤ တၢ်ဘၣ်လီၢ်ဘၣ်စးကအိၣ်, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီး ပပုၢ်ဒ့မုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဖီကဟၣ်သ့ၣ်တဖၣ်ကိးဂၤဒဲး ကဘၣ်ဘျုးဘၣ်ဆိၣ်ဂ့ၤ, ဟ့ၣ်ကူၣ်သိၣ်လိစ့ၢ်ကီးအီၤ လၢတၢ်ဖီၣ်စဲးဖီကဟၣ်တဘျီညါအံၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ဆိၣ်ဂ့ၤသးကညီၤဘၣ်စ့ၢ်ကီး ပသရၣ်ဒိၣ်လၢကဟ့ၣ်ပှၤတၢ်ဆိၣ်ဂ့ၤပျၢ်မ့ၢ်ဂ့ၤ, ဒ်န့ၣ်အသိးဆိၣ်ဂ့ၤဘၣ်စ့ၢ်ကီး ပပုၢ်ဒ့မုၣ်လၢအဆှၢပှၤလၢတၢ်ဒ့မ့ၢ်ဂ့ၤ, ဒီးထါသီၣ်လၢကသီၣ်ထီၣ်လၢမုၢ်တဂီၤညါအံၤ, ကစၢ်သးဘိယွၤကဆိၣ်ဂ့ၤက့ၤ တၢ်ခဲလၢာ်ကကဲထီၣ်စ့ၢ်ကီး သးဂံၢ်ဘါနီၢ်ကိးဂံၢ်ဘါ လၢပှၤကသ့ဝဲန့ၣ် မၤစၢၤသးကညီၤဘၣ်စ့ၢ်ကီးန့ၣ်တက့ၢ်. ဒိၣ်ကတၢၢ် ယွၤပှၤဂီၢ်မုၢ် ယွၤပှၤစီဆှံလၢအိၣ်လၢလီၢ်ဘူးလီၢ်ယံၤ ထံဂုၤကီၢ်ဂၤ ထံလီၢ်ကီၢ်ပူၤ ထံဆၢကီၢ်ဆၢ ဆဲးကျိးန့ၢ်တီသ့ၣ်တဖၣ်လၢသရိာ်ပူၤသ့ၣ်တဖၣ်ကိးဂၤဒဲး လၢပတၢ်ဟဲလၢမုၢ်တဂီၤညါအံၤ ပတၢ်ဟဲမ့မ့ၢ်လၢစုယၤခီဘၣ်ဆၣ်သနာ်က့ဒီး လၢပက့ၤလီၤဒီးပကဒိးန့ၢ်ဘၣ်စ့ၢ်ကီး သးဂံၢ်ဘါနီၢ်နီၢ်ကသ့ဝဲန့ၣ် မၤစၢၤက့ၤပှၤန့ၣ်တက့ၢ်. ပတၢ်ဘူၣ်ထီၣ်ဘါထီၣ်နၤလၢ ဆၢကတီၢ်နၣ်ရံၣ်ခဲအံၤ သုတမ့ၢ်လၢတၢ်ဖျါလၢခိတဂ့ၤ ကမ့ၢ်ဒၣ်ဝဲလၢသူၣ်လၢသးနီၢ်နီၢ်, တၢ်အဲၣ်ကစၢ်သးဘိယွၤနီၢ်နီၢ်, ဒီးဒ်န့ၣ်အသိးလီၤ ကမ့ၢ်ဒၣ်ဝဲတၢ်လုၢ်မူစီဆှံလၢဘၣ်နသးကသ့ဝဲန့ၣ် မၤစၢၤက့ၤပှၤ, ပၢဒီးပၢၤပှၤ ဒ်တၢ်ဘၣ်နသးလၢခရံာ်မံၤဃိပဃ့နၤလီၤ ပၢ်သးဘိယွၤပကစၢ်ဧၢ, အၤမ့ၣ်. ဒီးမုၢ်တဂီၤညါအံၤ ထါသးဝံၣ် ကမ့ၢ်ဝဲဒၣ်ထါသီ 519, ထါသီ 519, ယပှၤကလုာ်ယဲဧၢ, ဒီးပကွဲမုာ်ဘၣ်စ့ၢ်ကီးပသရၣ်သရၣ်မုၣ်သ့ၣ်တဖၣ်စ့ၢ်ကီးန့ၣ်လီၤ. စံးဘျုးဘၣ်က့ၤပသရၣ်သရၣ်မုၣ် ဃုာ်ဒီးပပုၢ်ဒ့မုၣ်လၢဆှၢပှၤလၢတၢ်ဒ့မ့ၢ်တၢ်သးဝံၣ်အဃိန့ၣ်လီၤ. ဒီးမုၢ်တဂီၤညါအံၤ ယကဖးဒိကနၣ်လံာ်စီဆှံခံတီၤ ဒ်ပညါသရၣ်မုၣ် ပနီၢ်ကစၢ်ဒၣ်ဝဲဃုထၢဃာ်ဝဲအသိးစ့ၢ်ကီးန့ၣ်လီၤ. ဖျါဖဲဝံဒၤနံးယ့လးအဆၢဒိၣ် 3, ဝံဒၤနံးယ့လးအဆၢဒိၣ် 3 ဆၢဖိ 17, 18, ဝံဒၤနံးယ့လးအဆၢဒိၣ် 3 ဆၢဖိ 17, 18, ကွၢ်ကွၢ်, ပကစၢ်လၢပမၤအတၢ်တဂၤန့ၣ် မၤပူၤမၤဖျဲးပှၤ, ဒီးမ့ၣ်အူကဲၤအဖၣ်ကပူၤသ့ ဒီးကမၤပူၤမၤဖျဲးပှၤလၢနစုပူၤလီၤ. စီၤပၤဧၢ, မ့တမ့ၢ်ဘၣ်ဒ်န့ၣ်ဒီး သ့ၣ်ညါစီၤပၤဧၢ, လၢပတမၤဘၣ်နကစၢ်အတၢ်ဘၣ်, ဒီးပတဘါဘၣ်နတၢ်ဂီၤထူလၢနပာ်ထီၣ်အီၤန့ၣ်တက့ၢ်. ဒီးခံတီၤတတီၤ, ခံတီၤတတီၤ ဖျါဖဲဧ့ၤဘြံၤအဆၢဒိၣ် 11, ဧ့ၤဘြံၤအဆၢဒိၣ် 11 အဆၢဖိ 6, ဧ့ၤဘြံၤအဆၢဒိၣ် 11 အဆၢဖိ 6, မ့မ့ၢ်တၢ်နာ်တအိၣ်ဘၣ်ဒီး တၢ်ဘၣ်အသးတသ့ဘၣ်. အဂ့ၢ်ဒ်အံၤ, ပှၤလၢအဟဲဃီၤဆူယွၤအအိၣ် ဘၣ်နာ်လၢအအိၣ်, ဒီးလၢအမ့ၢ်ပှၤဟ့ၣ်လီၤတၢ်ဘျုးလၢပှၤလၢအဃ့အီၤတဖၣ်န့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးမုၢ်တဂီၤညါအံၤ ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤကလုၢ်ကထါမ့ၢ်ဝဲဒၣ် ပညါသရၣ်မုၣ်တပူၤစ့ၢ်ကီးန့ၣ်လီၤ. ခဲအံၤပဟ့ၣ်လီၤက့ၤတၢ်ဆၢကတီၢ်လၢစုပူၤစ့ၢ်ကီးန့ၣ်လီၤ. ပှၤလၢအဂ့ၤကိးဂၤဒဲး, သးခုစံးဘျုးကစၢ်ယွၤဒိၣ်မး လၢ ယမ့တမ့ၢ်တၢ်နီတမံၤဘၣ်ဆၣ်သနာ်က့န့ၣ် သုဒ်ယၤမ့ၢ်နီၤ, ဒီးယအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢကြၢးဒီးယၤအဃိ စံးဘျုးကစၢ်ယွၤဒိၣ်မးလီၤ. ဒီးတဂီၤညါအံၤစ့ၢ်ကီး တမ့ၢ်လၢတၢ်ဟ့ၣ်ခီဟ့ၣ်နီၤကီးဘၣ်, မ့ၢ်ဒၣ် ပကဒုးသ့ၣ်နီၣ်ထီၣ်လီၤပသးလီၤမ့ၢ်နီၤ. အနီၢ်ကီၢ်န့ၣ် မဟါနံၤကၢၢ်န့ၣ် သရၣ်မုၣ်လ့တဲယၤန့ၣ် ယဃုထၢ ယဟဲက့ၤဒီးယဖးလံာ် ဒီးယဃုထၢတၢ်ခိၣ်တီန့ၣ်တခါ, ဘၣ်ဆၣ်သနာ်က့ဒီး ဟါခီလီၤ ယကတိၤသကိးတၢ်ဒီးယသကိးမုၣ်တဂၤဒီး အဝဲအံၤန့ၣ် စစ်ရှောင်သၢနံၣ်ဘျဲၣ်အံၤ ဒီးခဲအံၤန့ၣ် ဘၣ်က့ၤအိၣ်လၢအဟံၣ်အဃီ, မ့ၢ်တက့ၤအိၣ်လၢအဟံၣ်အဃီဘၣ်န့ၣ် ပှၤကသ့အဟံၣ် ပှၤကသ့အဟီၣ်ခိၣ်တၢ်ဒ်န့ၣ်စ့ၢ်ကီးဒီးလဲၣ်, ပကတိၤသကိးတၢ်ဒီး ယတၢ်အခိၣ်တီန့ၣ် လဲလီၤကွံာ်အသးမ့ၢ်နီၤ, ဒီးတမ့ၢ်တၢ်လၢအလီၤတိၢ်လီၤဆီဘၣ်, မ့ၢ်ဒၣ်ထီဘိပနၢ်ဟူဘၣ်လီၤကစၢ်ယွၤအကလုၢ်ကထါ, ဒီးဒ်သိးမဟါနံၤကၢၢ်လၢ သရၣ်မုၣ်စၢ်လါမူအဝဲ တဲပျးပှၤလၢဘၣ်ဃးတၢ်နာ်အဂ့ၢ် ဒီးပှၤမၤတၢ်သးခုကစီၣ်သ့ၣ်တဖၣ်စ့ၢ်ကီး တၢ်နာ်ကဘၣ်အိၣ်လၢလၢပှဲၤပှဲၤ ဘၣ်မနုၤလဲၣ် ကစၢ်ယွၤသ့ၣ်ညါ, ကစၢ်ယွၤသ့ၣ်ညါပတၢ်ကီတၢ်ခဲပတၢ်လိၣ်သ့ၣ်တဖၣ်မ့ၢ်နီၤ. တနံၤအံၤစ့ၢ်ကီး ယဲစ့ၢ်ကီး ယပာ်လီၤသးလၢကတဲဘၣ်ဃးတၢ်နာ်လီၤမ့ၢ်နီၤ. ဘၣ်မနုၤလဲၣ်ဆိဒီး ပဝဲသ့ၣ်ပှၤခရံာ်ဖိသ့ၣ်တဖၣ်န့ၣ် ပတဲလၢပနာ်ကစၢ်ခရံာ်လံ ဘၣ်ဆၣ်န့ၣ် ခီဖျိလၢခဲအံၤဆၢကတီၢ်တၢ်ကိၢ်တၢ်ဂီၤ တၢ်ကီတၢ်ခဲအိၣ်ဝဲဒၣ်အါမးမ့ၢ် ဒီးပှၤအါဂၤန့ၣ် ဘၣ်ကွၢ်ဆၢၣ်မဲာ် တၢ်ကီတၢ်ခဲအခီၣ်ထံးန့ၣ် စးထီၣ်လၢသးစၢ်လီၤ. ဘၣ်ဆၣ်သနာ်က့ဒီးခဲအံၤန့ၣ် ပှၤသးပှၢ်သ့ၣ်တဖၣ်ဒၣ်လဲာ် တၢ်စူၢ်တၢ်နာ်ကဒံကဒါဝဲ ခီဖျိလၢတၢ်ဆီၣ်သနံးအကလုာ်ကလုာ်မ့ၢ်နီၤ, ဒီးလၢဟံၣ်ပူၤဃီပူၤ တၢ်တလၢတပှဲၤ တၢ်သဘံၣ်ဘုၣ်အိၣ်ထီၣ် ပှၤသးစၢ်သ့ၣ်တဖၣ်စ့ၢ်ကီး အဝဲသ့ၣ်န့ၣ် အစ့ၢ်ကီးကွံာ်ခဲလၢာ်လီၤ ပတဲသ့မ့ၢ်နီၤ, အနာဂတ်ပျောက်တဲ့လူငယ်တွေ ဖြစ်သွားတဲ့အခါကျတော့ အဝဲသ့ၣ်န့ၣ် အသူၣ်အသးကဒံကဒါ အဲၣ်ဒိးကဲထီၣ်သးကတိၤကမၣ်တၢ်ဒ်န့ၣ်စ့ၢ်အိၣ်ဝဲဒၣ်မ့ၢ်နီၤ. နာ်က့ဒီးပဝဲသ့ၣ်န့ၣ် ပဘၣ်သ့ၣ်ညါလၢ ပအိၣ်ဒီးကစၢ်ယွၤအကလုၢ်ကထါ, ဒီးပအိၣ်ဒီးခိၣ်နၢ်သရၣ်သမါလၢသိၣ်လိပှၤ ထူၣ်စုနဲၣ်ကျဲပှၤ ဘၣ်ဃးဒီးကစၢ်အကလုၢ်ကထါအဃိသတးဒီး တၢ်ဆီၣ်သနံးဒုးကအါ, ဘၣ်ဆၣ်သနာ်က့ အလီၢ်တအိၣ်လၢပသးဟးဂီၤဘၣ်, ဒီးသရၣ်တဂၤ စံၣ်တဲၤတဲလီၤတၢ်န့ၣ် အဝဲတဲမ့ၢ်နီၤ, သးသးအုးဒိၣ်မးလၢ တုၤလၢဆၢကတီၢ်ခဲအံၤ ပှၤခရံာ်ဖိလၢအတဖးလံာ်စီဆှံကိးနံၤဒဲးန့ၣ်အိၣ်ဝဲ ပှၤတနီၤနီၤစိၤတဖးစိၤတဖးလီဝါဒ်န့ၣ်စ့ၢ်, ဒီးပှၤလၢတဘါထုကဖၣ်တၢ်န့ၣ်အိၣ်ဝဲဒၣ်အါမးဒ်အဃိန့ၣ်, ဒီးပဘၣ်တမ့ၢ်ထဲလၢ ပှၤလၢတသ့ၣ်ညါကစၢ်သ့ၣ်တဖၣ်အဂီၢ်, ပဘၣ် ပဝဲသ့ၣ်တဖၣ်န့ၣ် ပဘၣ်ဘါထုကဖၣ်တၢ်ဘၣ်, ပပှၤခရံာ်ဖိ ကစၢ်ယွၤအဖိအလံၤလၢပပာ်လီၤပသး ဒိးစူၢ်ဒိးဘျၢလံ, တမ့ၢ်ထဲသးစၢ်ဘၣ် သးပှၢ်သ့ၣ်တဖၣ်လံ ခီဖျိလၢတၢ်ဆီၣ်သနံးအါမးအဃိသတးဒီး ပာ်တဖးလံာ်စီဆှံဘၣ်, တဘါထုကဖၣ်တၢ်ဘၣ် အိၣ်ဝဲဒၣ်, မ့ၢ်လၢသူၣ်ဟးဂီၤသးဟးဂီၤ ဘါထုကဖၣ်နာ်က့ တလီၤဆီဘၣ်မ့ၢ်နီၤ. အဝဲသ့ၣ်တဲဒ်န့ၣ်အဃိန့ၣ် အလီၢ်အိၣ်ဝဲဒၣ်လၢ ပကဘၣ်ဘါထုကဖၣ်လၢအဝဲသ့ၣ်အဂီၢ်ဒ်န့ၣ်လီၤ. ဒီးယတဲသကိးမုၢ်န့ၣ် သးဟးဂီၤအလီၢ်တအိၣ်ဘၣ်, ပကဘါထုကဖၣ်ဆူၣ်ဆူၣ်, ပတၢ်ထုကဖၣ်န့ၣ် ကစၢ်ယွၤတနၢ်ဟူတမ့ၢ်ဘၣ်, ကစၢ်ယွၤနၢ်ဟူ, ဘၣ်ဆၣ်သနာ်က့ဒီး ပဝဲသ့ၣ်တဖၣ်န့ၣ် ပကဘၣ်အိၣ်ဒီးတၢ်နာ်တကးဘၣ်ဒ်ပသရၣ်ဒိၣ်သိၣ်လိပှၤထီဘိအသိးလီၤ. ပကနာ်ဝံၤဒီးန့ၣ် ပကအိၣ်ဒီးတၢ်သးစူၤ, ပကသ့ၣ်ညါလီၤတံၢ်လီၤဆဲးနီၤ. ပတၢ်သးဝံၣ်ဖိတယုၢ်တဲဝဲဒၣ် ပသးဝံၣ်ညီနုၢ်လီၤနီၤ, ယ့ၣ်ၡူးမ့ၢ်လၢၢ်ကျၢၤလၢယဂီၢ်, ပဝဲသ့ၣ်တဖၣ်န့ၣ် ပအိၣ်ဘၣ်လၢလၢၢ်ကျၢၤအဖီခိၣ်, ပဆၢထၢၣ်ဘၣ်လၢလၢၢ်ကျၢၤအဖီခိၣ်, လၢလၢၢ်ကျၢၤတခါအဖီခိၣ်န့ၣ် ပကသူၣ်ထီၣ်ကဒီးပတၢ်နာ်, ပသုတသူၣ်ထီၣ်လၢ ကောက်ရိုးမျက်သစ်သားတဂ့ၤဘၣ်နီၤ, ပကမၤလၢထူလၢစ့ လၢတၢ်မျၢ်လၢအကျၢၤသ့ၣ်တဖၣ်, ဒီးကထီထီၣ်ဒၣ်ဝဲတဆီတဆီအလီၢ်အိၣ်ဝဲဒၣ်ဒ်န့ၣ်လီၤ. ဒီးတဂီၤညါအံၤန့ၣ် ယဃုထၢဝဲဒၣ် တၢ်အခိၣ်တီန့ၣ် အိၣ်ဒီးတၢ်နာ်အဂၢၢ်အကျၢၤလၢကစၢ်အပူၤ, ဒီးခိးအတၢ်ဆၢကတီၢ်လၢတၢ်သးစူၤ, ဘၣ်မနုၤလဲၣ်ဆိုတော့ ခဲအံၤန့ၣ် ပသးလီတၢ် ချက်ချင်း ပမၤတန့ၢ်ဘၣ်, တၢ်လဲၤတၢ်က့ၤကီခဲဒိၣ်မး, ဒီးတၢ်အိၣ်တၢ်ဆိးလဲၤကီခဲဒိၣ်မး တကးဒံးဘၣ် တၢ်ဆီၣ်သနံးလၢအမ့ၢ်တၢ်ဆူးတၢ်ဆါသ့ၣ်တဖၣ်, ဒီးတၢ်အကလုာ်ကလုာ်ဘၣ်နီၤ, ခီဖျိလၢဖိသၣ်သ့ၣ်တဖၣ်န့ၣ် သူၣ်ကဒံသးကဒါတနီၤနီၤန့ၣ် သုးဘူးဃီၤသးဆူကစၢ်ယွၤအပူၤဒီး ဘါထုကဖၣ်ဆူၣ်ဆူၣ်အိၣ်ဝဲဒၣ်, ဘၣ်ဆၣ်န့ၣ် တနီၤန့ၣ် အဝဲသ့ၣ်ထံၣ်က့ၤတၢ်လၢ minus အဃိန့ၣ် အဝဲသ့ၣ်န့ၣ် လဲၤကနူၤကပၤသ့ၣ်တဖၣ်အိၣ်ဝဲဒၣ်ဘၣ်နီၤ, နာ်က့ဒီး တဂီၤညါအံၤန့ၣ် ပကအိၣ်သကိးလီၤပသး, ပကဒုးသ့ၣ်နီၣ်ထီၣ်လီၤပသး, လံာ်စီဆှံဖဲမုၢ်ကၢၢ်ပဖိမုၣ်ပှၤပှၤလီၢ်ဆ့ၣ်နီၤဖးဝဲဒၣ်န့ၣ် ပသ့ၣ်ညါကိးဂၤဒဲးလီၤ. လံာ်ဒၤနံးယ့လးအဆၢဒိၣ် 3 အဆၢဖိ 17, 18, အဝဲန့ၣ် မ့ၢ်ဖဲစီၤပၤနဘူၤကၤန့စၢ်န့ၣ် အဝဲလဲၤဝဲဒၣ်လၢ လဲၤဒုးဝဲဒၣ် ဝ့ၢ်ယရူၤၡလ့ၣ်အခါန့ၣ် ဟဲက့ၤကိးဝဲဒၣ် ပှၤသးစၢ်သ့ၣ်တဖၣ်ကီလီၤ, ဟဲက့ၤသ့တၢ်လုၢ်ဒိၣ်ပှ့ၤဒိၣ်ဘၣ်ဃးဒီးတၢ်လုၢ်လီၢ်အတၢ်ကီလီၤနီၤ, ဒီးဟဲက့ၤကိးဝဲဒၣ်ပှၤသးစၢ်သ့ၣ်တဖၣ်န့ၣ်လၢ အဝဲသ့ၣ်အထံအကီၢ်, ဒီးကဘၣ်မ့ၢ်ပဒိၣ်ပပှၢ်အဖိအလံၤသ့ၣ်တဖၣ်, ဒီးတဘၣ်မ့ၢ်လၢပှၤအခါန့ၣ်ဘၣ်, ကဘၣ်မ့ၢ်ဂံၢ်စၢ်ဘါစၢ်သ့ၣ်တဖၣ်ဘၣ်, ကဘၣ်မ့ၢ်ပှၤလၢအိၣ်ဒီးဂံၢ်ဒီးဘါက့ၤဂ့ၤဂီၤဘၣ်ဆိဘၣ်ဒီး အဝဲသ့ၣ်ကသူလၢအနီပူၤဒ်န့ၣ်စ့ၢ်ဘၣ်နီၤ. ဘျီန့ၣ် ဖဲန့ၣ်အဆၢကတီၢ်န့ၣ် စီၤဒၤနံးယ့လးဒီးအသကိးသၢဂၤန့ၣ် အဝဲသ့ၣ်ဘၣ်တၢ်ဟဲက့ၤဖီၣ်အီၤလီၤ. ဘၣ်ဆၣ်ဒီးအဝဲသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢ အတၢ်စူၢ်တၢ်နာ်ဂၢၢ်ကျၢၤဝဲလီၤနီၤ. အဃိသတးဒီး ဖဲအဝဲသ့ၣ်အိၣ်ဖဲန့ၣ်န့ၣ် ပတတဲအသေးစိတ်ဘၣ်ဘၣ်နီၤ, ပသ့ၣ်ညါကိးဂၤဒဲးလီၤအဃိန့ၣ် ဖဲအဝဲသ့ၣ်အိၣ်ဖဲန့ၣ်အဆၢကတီၢ်န့ၣ် အဝဲသ့ၣ်န့ၣ် ဘၣ်တၢ်တဲအဝဲသ့ၣ်လၢကဘၣ်ဘါထီၣ်စီၤပၤအတၢ်ဂီၤထူဘၣ်နီၤ. နာ်က့ဒီးအဝဲသ့ၣ်န့ၣ် တဘါထီၣ်ဘၣ်, တဘါထီၣ်ဘၣ်, ဘၣ်မနုၤလဲၣ် ကွၢ်ကွၢ် ပကစၢ်လၢပမၤအတၢ်တဂၤန့ၣ် မၤပူၤမၤဖျဲးပှၤဒီးမ့ၣ်အူကဲၤအဖၣ်ကပူၤသ့, ဒီးကမၤပူၤမၤဖျဲးပှၤလၢနစုပူၤလီၤ စီၤပၤဧၢ. အဝဲန့ၣ် ပှၤလၢတဘါထီၣ်တၢ်ဂီၤထူန့ၣ် အဝဲသ့ၣ်န့ၣ် ကဘၣ်တၢ်တ့ၢ်နုာ်အီၤလၢမ့ၣ်အူပူၤဘၣ်နီၤ. နာ်က့န့ၣ် အဝဲသ့ၣ်တဲဆၢဝဲဒၣ်ဒူဒူလီၤ. ဒီးပသ့ၣ်ညါဘၣ်လီၤ. ပမ့ၢ်တဲလၢအဖုၣ်န့ၣ် ပှၤပၢနုာ်အဝဲသ့ၣ်လၢမ့ၣ်အူပူၤ, ဘၣ်ဆၣ်ဒီး ပကစၢ်လၢအဝဲသ့ၣ်ဘါလၢပဘါတဂၤန့ၣ် လၢမ့ၣ်အူပူၤဒၣ်လဲာ်န့ၣ် လဲၤတၢ်ဒီးအဝဲသ့ၣ် အိၣ်ဒီးအဝဲသ့ၣ် အဃိသတးဒီး ကဲထီၣ်တၢ်ကမၢကမၣ် ဒီးကဲထီၣ်က့ၤလၢပှၤလၢတသ့ၣ်ညါကစၢ်သ့ၣ်တဖၣ်န့ၣ် ထံၣ်က့ၤဝဲဒၣ်ကစၢ်လၢအမ့ၢ်အတီဘၣ်နီၤ. အဝဲန့ၣ် အဃိသတးဒီးပဝဲသ့ၣ်တဖၣ်စ့ၢ်ကီး အလီၢ်တအိၣ်လၢ ပသးဒ့ဒီဘၣ်. မ့မ့ၢ်တခီန့ၣ် တၢ်ကိၢ်တၢ်ဂီၤတၢ်ကီတၢ်ခဲဒုးကဟဲ တမ့ၢ်လၢ ပဝဲသ့ၣ်ပအိၣ်ဘၣ်လၢတၢ်လီၢ်တကဝီၤအံၤ ပအိၣ်ဘၣ်ဂ့ၤဂ့ၤ, ပမံဘၣ်မုာ်မုာ်ခုၣ်ခုၣ် ပအီၣ်ဘၣ်ဂ့ၤဂ့ၤ အဃိသတးဒီး ပတဲဒ်အံၤတမ့ၢ်ဘၣ်. တမ့ၢ်လၢပတဒိသူၣ်ဒိသးအဃိ ပတဲဒ်အံၤတမ့ၢ်ဘၣ်. လီၢ်အိၣ်ဝဲဒၣ်လၢ မုၢ်ဂ့ၤဖှီၣ်ဂ့ၤဘၣ်နီၤ. ပထံၣ်ဘၣ်ပှၤတနီၤနီၤ အဝဲသ့ၣ်န့ၣ် မၤလၢမုၢ်ဆ့ၣ် အီၣ်လၢမုၢ်ဂီၤ, မၤလၢမုၢ်ဟါ အီၣ်လၢမုၢ်ဂီၤလီၤ. ဘၣ်ဆၣ်ဒီးတၢ်နာ်ကစၢ်ယွၤန့ၣ် တဆံးလီၤစှၤလီၤနီတစဲးဘၣ်. ထီဘိအိၣ်ဒီးတၢ်သးခု, ထီဘိအိၣ်ဒီးတၢ်စံးဘျုးကစၢ်ယွၤန့ၣ် ပထံၣ်ဝဲလီၤ. ဘၣ်ဆၣ်ဒီးပှၤတနီၤနီၤန့ၣ် ခီဖျိလၢတၢ်ဆီၣ်သနံးဒ်အံၤအဃိန့ၣ် ပထံၣ်ဘၣ်တၢ်မ့ၢ်တီလီၤ. တဘါကစၢ်ယွၤလၢၤဘၣ်, စူးကွံာ်ကွံာ်လံာ်စီဆှံအိၣ်တၢ်အိၣ်ခဲလၢာ်ခဲဆ့ အိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်မၤအသးလၢလီၤလီၤလးလးလၢခဲအံၤအဆၢကတီၢ်အိၣ်ဝဲဒၣ်န့ၣ်လီၤ. အဃိသတးဒီးအလီၢ်အိၣ်ဝဲဒၣ်လၢ ပပှၤစူၢ်တၢ်နာ်တၢ်သ့ၣ်တဖၣ် လၢပဝဲသ့ၣ်ပတၢ်နာ်ဂၢၢ်ကျၢၤသ့ၣ်တဖၣ် အလီၢ်အိၣ်ဝဲဒၣ်လၢပကဘၣ်ဘါထုကဖၣ်စ့ၢ်ကီးလၢပတံၤသကိး ကစၢ်ယွၤအဖိအလံၤအပှၤဂီၢ်မုၢ်လၢသူၣ်ကဒံသးကဒါသ့ၣ်တဖၣ်န့ၣ်လီၤ. ဒီးစီၤဒၤနံးယ့လးအသကိးသၢဂၤန့ၣ် စီၤၡၤဒြး စီၤမ့ၡး စီၤအဘ့းဒၤနကိ အဝဲသ့ၣ်သၢဂၤန့ၣ် အဝဲသ့ၣ်ပှၤ တၢ်စူၢ်တၢ်နာ်ဂၢၢ်ကျၢၤ ပှၤဆ့ၣ်နီၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် အဝဲသ့ၣ်တဃုထၢတၢ်ဂီၤထူးဘၣ်. အဝဲသ့ၣ်ဃုထၢဒၣ်မ့ၣ်အူကဖၣ်လီၤ. ဒီးလဲၤနုာ်လၢမ့ၣ်အူကဖၣ်ပူၤန့ၣ် အဝဲသ့ၣ်တအိၣ်ဒီးတၢ်ပျံၤတၢ်ဖုးဘၣ်, အိၣ်ဒီးတၢ်သးဒူအဃိသတးဒီး အလီၢ်အိၣ်ဝဲဒၣ်လၢပဝဲသ့ၣ်တဖၣ်စ့ၢ်ကီး ပတၢ်နာ်ကဂၢၢ်ကျၢၤဒ်အဝဲသ့ၣ် ဒီးပကမ့ၢ်ပှၤသ့ၣ်တဖၣ်လၢဒုးသးခုကစၢ်ယွၤ ကဲထီၣ်တၢ်အုၣ်သးလၢကစၢ်ယွၤအဂီၢ်န့ၣ်လီၤ. ဒီးကစၢ်ယွၤန့ၣ်အိၣ်ဒီးအတၢ်အၢၣ်လီၤသ့ၣ်တဖၣ်လီၤ. ဘၣ်မနုၤလဲၣ်ဆိုတော့ အဝဲတ့ပှၤ အဝဲအဲၣ်ပှၤ ဒီးကဟုကယာ်ပှၤကိးဆၢကတီၢ်ဒဲးလီၤ. အနီၢ်ကီၢ်န့ၣ် ပဝဲသ့ၣ်ဒီးန့ၣ် ပတၢ်ဂံၢ်စၢ်ဘါစၢ်အိၣ်ဝဲဒၣ်ဘၣ်နီၤ. ပတဖးလံာ်စီဆှံ လီၤတံၢ်လီၤဆဲးဘၣ်, ပတဟ့ၣ်တၢ်ဆၢကတီၢ်လၢကစၢ်ယွၤလၢတၢ်ဃု တၢ်ဘါထုကဖၣ်ဘၣ်. အဃိသတးဒီး တၢ်သူၣ်ဂၢၢ်သးကျၢၤလၢပပူၤန့ၣ်စှၤဝဲ, တၢ်မ့ၢ်ဘၣ်တမံၤမံၤန့ၣ် တၢ်ကီတၢ်ခဲဒိၣ်ဂ့ၤ ဆံးဂ့ၤ ပသူၣ်ကဒံသးကဒါလၢချ့လၢအဆိဘၣ်နီၤ, ဒီးတနီၤနီၤန့ၣ် အိၣ်ဒီးတၢ်ကဒူးကဒ့ၣ်လၢအဆိဒ်န့ၣ်စ့ၢ်, အနီၢ်ကီၢ်န့ၣ် ပတဘၣ်မၤဒ်န့ၣ်ဘၣ်, ပကဘၣ်ဆိကမိၣ်ထံထံ, ဒီးပတၢ်နာ်န့ၣ် မ့ၢ်သးကဆံးလီၤစှၤလီၤ, ပတၢ်နာ်န့ၣ် မ့ၢ်သးကကဒံကဒါထီၣ်တစဲးလၢပပူၤတၢ်သးဒ့ဒီမ့ၢ်ဟဲပၢၢ်ထီၣ်တဘျီန့ၣ် ပကဟံးထီၣ်ပလံာ်စီဆှံ ဒီးပကဖး ဒီးပကထံၣ်လၢကစၢ်ယွၤကတိၤတၢ်ဒီးပှၤ, ကစၢ်ယွၤဟ့ၣ်ဂံၢ်ဟ့ၣ်ဘါက့ၤပှၤ, ဒီးပကအိၣ်ဒီးတၢ်ဃ့ဘါထုကဖၣ်, ဘၣ်မနုၤလဲၣ် ကစၢ်ယွၤအအိၣ်န့ၣ် ပသုးဘူးပသးသ့လၢတၢ်လီၢ်ကိးပူၤဒဲးလီၤ. ပဟးလၢကျဲတၢ်မၤ ပဟးယံၤန့ၣ် ပကတိၤတၢ်ဒီးကစၢ်ယွၤသ့, ပဆ့ၣ်နီၤပဖီမ့ၤ ပဖီကသူယံၤန့ၣ် ပကတိၤတၢ်ဒီးကစၢ်ယွၤသ့, ပအိၣ်ဒီးတၢ်ခွဲးတၢ်ယာ်လၢသဘျ့ဒ်န့ၣ်အါမးလီၤ. အဃိသတးဒီး အလီၢ်အိၣ်ဝဲဒၣ်လၢပကဘၣ်သုးဘူးပသးဘၣ်နီၤ, ပသးအဂံၢ်အဘါမ့ၢ်စှၤလီၤန့ၣ် ပကဟံးထီၣ်ပလံာ်စီဆှံဒီးပကဖး ဒီးပကအိၣ်ဒီးတၢ်ထုကဖၣ် ပကကတိၤတၢ်ဒီးကစၢ်ယွၤ, အဝဲန့ၣ်မ့ၢ်ယတၢ်လဲၤခီဖျိနီၢ်နီၢ်လီၤ. အါစုအါဘျီန့ၣ် ပတၢ်လဲၤခီဖျိန့ၣ်အိၣ်ဝဲဒၣ် ကီခဲတဂၤတမံၤတဂၤတမံၤလီၤ. ဘၣ်ဆၣ်သနာ်က့ဒီး ပမ့ၢ်သုးဘူးပသးဆူကစၢ်ယွၤအအိၣ်န့ၣ် ပကဒိးန့ၢ်က့ၤ တၢ်ဂံၢ်တၢ်ဘါလၢလၢပှဲၤပှဲၤ, အဝဲန့ၣ်မ့ၢ်တၢ်အနီၢ်ကီၢ် ပသမၢအလီၢ်တအိၣ်ဘၣ်. ဒီးလၢ ကစၢ်ယွၤန့ၣ်အိၣ်ဒီးအတၢ်အၢၣ်လီၤသ့ၣ်တဖၣ်န့ၣ် အိၣ်ဝဲဒၣ်အါမးလီၤ. လၢလံာ်စီဆှံညါပူၤန့ၣ် ပခိၣ်ပနၢ်သရၣ်သမါသ့ၣ်တဖၣ်ထီဘိသိၣ်လိပှၤလီၤ. ပတတဲအါဘၣ်, ဘၣ်ဃးလၢတၢ်နာ်စ့ၢ်ကီး, ပမ့ၢ်ဖး စးထီၣ်လၢစီၤအၤဘြၤဟၣ်အဂ့ၢ်နီၤ, တုၤလီၤလၢစီၤယိၤသး, တုၤလီၤလၢအဝဲသ့ၣ်လဲၤနုာ်လၢကီၢ်ကနၤဧၣ်ပူၤဒ်န့ၣ်သ့ၣ်တဖၣ်န့ၣ် ပကထံၣ်လၢအဝဲသ့ၣ်တၢ်နာ်သ့ၣ်တဖၣ် ပှၤလုၢ်ဒိၣ်ပှ့ၤဒိၣ် ပှၤစီဆှံသ့ၣ်တဖၣ်န့ၣ် အိၣ်ဒီးတၢ်နာ်အဂၢၢ်အကျၢၤအါမး ပကထံၣ်ဘၣ်ဆၣ်န့ၣ် ပမ့ၢ်ကွၢ်လၢဧ့ၤဘြံၤ, ဧ့ၤဘြံၤအဆၢဒိၣ် 11 ဒီးတဆၢပဖးကွၢ်, အဝဲန့ၣ် ပကထံၣ်ဘၣ်တၢ်နာ်သ့ၣ်တဖၣ်, စီၤပီလူးကွဲးဃာ်ဝဲဒၣ်တၢ်နာ်လၢဘၣ်ဃးဒီးခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢပျၢၤန့ၣ် တဆီတဆီပကထံၣ်ဘၣ်လီၤ. တၢ်ကီတၢ်ခဲအဝဲသ့ၣ်ဘၣ်ကွၢ်ဆၢၣ်မဲာ် ဘၣ်ဆၣ်အိၣ်ဒီးတၢ်နာ်, အိၣ်ဒီးတၢ်ကိးထီၣ်ကစၢ်ယွၤ, အဃိသတးဒီးအဝဲသ့ၣ်မၤနၢၤတၢ်လီၤ. ဒီး ဖဲပမ့ၢ်ကွၢ်လၢ ပှၤအံၣ်စရ့လးဖိသ့ၣ်တဖၣ်န့ၣ် အဝဲသ့ၣ်န့ၣ် ကစၢ်ယွၤထုးထီၣ်ကွံာ်အဝဲသ့ၣ်လၢ ကီၢ်အဲၤကူပတူးလၢကုၢ်အလီၢ်, ဘၣ်မနုၤလဲၣ် အဝဲသ့ၣ်ဘၣ်ကီဘၣ်ခဲဘၣ်နးဘၣ်ဖှီၣ်တဘျီ အဝဲသ့ၣ်နီၣ်ထီၣ်ကစၢ်ယွၤတဘျီဃီန့ၣ် ကိးထီၣ်ဝဲ, ကိးထီၣ်ဝဲဒီး ကစၢ်ယွၤသုးကျဲၤတၢ်လၢစီၤမိၤၡ့ကထုးထီၣ်အဝဲသ့ၣ်လီၤ. ဒီးထုးထီၣ်ဝဲဝံၤတဘျီန့ၣ် ဘၣ်ဆှၢလၢ ပှၢ်မုၢ်ကနၢအကျဲ, ဒီးပှၤဂီၢ်မုၢ်န့ၣ် အါအါဂီၢ်ဂီၢ်ထဲန့ၣ်ညါဒီး ပဒိသူၣ်ဒိသးလီၤ. စီၤမိၤၡ့အဝဲ အဝဲဒီးစီၤအၤဟရိၣ် ကဘၣ် ကသးတံာ်တာ်ထဲလဲၣ်ဘၣ်နီၤ, ကသူၣ်ကိၢ်သးဂီၤတၢ်ထဲလဲၣ်, ဘၣ်ဆၣ်သနာ်က့ဒီးမ့ၢ်ပှၤတဂၤလၢကတိၤတၢ်ဒီးကစၢ်ယွၤထီဘိအဃိသတးဒီး အဝဲဆှၢခီဖျိဝဲ, ဒီးကဘူးလဲၤနုာ်လၢကီၢ်ကနၤဧၣ်လံန့ၣ် အဝဲကစၢ်ယွၤတဟ့ၣ်အီၤခွဲးလၢကလဲၤနုာ်ဘၣ်အဃိသတးဒီး အဝဲသံဝဲ, အဝဲသံအလီၢ်ခံန့ၣ် စီၤယိၤၡူန့ၣ် ကဘၣ်ဖီၣ်ထီၣ်အလီၢ်အကျဲ, အဃိသတးဒီးဒ်အမ့ၢ်ပှၤသးစၢ်အသိးဒီး အိၣ်ဒီးတၢ်ပျံၤတၢ်ဖုးလီၤ. ဘၣ်ဆၣ်သနာ်က့ဒီး အဝဲန့ၣ် ကသံကွၢ်တၢ်လၢကစၢ်ယွၤ ဘါထုကဖၣ်တၢ်လၢကစၢ်ယွၤအဃိသတးဒီး ကစၢ်ယွၤတဲအီၤမ့ၢ်နီၤ. ပကထံၣ်ဘၣ်လၢ ယိၤၡူအဆၢဒိၣ် 1 အဆၢဖိ 5 န့ၣ် ကစၢ်ယွၤတဲအီၤနီၤ, ပှၤဆၢထၢၣ်လၢနမဲာ်ညါန့ၣ် လၢနစိၤဒၣ်နဲန့ၣ် တအိၣ်နီတဂၤဘၣ်. ယကအိၣ်ဒီးနၤ, တလိၣ်နပျံၤတၢ်ဘၣ်. ပာ်ဆူၣ်နသးလဲၤတၢ်, ယကအိၣ်ဒီးနၤထီဘိလီၤ. ဒီးအဝဲန့ၣ် လဲၤတၢ်လၢကစၢ်ယွၤအဂံၢ်အဘါလီၤ. လၢအဝဲသ့ၣ်ကလဲၤနုာ်အခါန့ၣ် စီၤမိၤၡ့မၢအဝဲသ့ၣ်လဲၤကွၢ်ဟုၣ်ကွၢ်စူၣ် ကီၢ်တဘ့ၣ်န့ၣ် ကမၤအသးဒ်လဲၣ်ဘၣ်နီၤ. ဒီးအဝဲဒီးစီၤယိၤၡူဒီးစီၤကၤလံးခံဂၤလီၤ. ထံၣ်တၢ်လၢအဂ့ၤတကပၤ ဘၣ်မနုၤလဲၣ် အဝဲသ့ၣ်မ့ၢ်ပှၤသ့ၣ်တဖၣ်လၢ ပာ်ဂံၢ်ပာ်ဘါလၢကစၢ်ယွၤအဃိသတးဒီး အဝဲသ့ၣ်န့ၣ် ကစၢ်ယွၤကမ့ၢ်ဆှၢအဝဲသ့ၣ်န့ၣ် အဝဲသ့ၣ်မၤနၢၤတၢ်သ့န့ၣ် သ့ၣ်ညါဝဲဒီးတဲဝဲဒူဒူ ဆၢထၢၣ်ဝဲဂၢၢ်ဂၢၢ်ကျၢၤကျၢၤလီၤ. မ့မ့ၢ်ပှၤအဂၤ 10 အဝဲသ့ၣ်အိၣ်ဒီးတၢ်ပျံၤတၢ်ဖုး, ပထံၣ်ဘၣ်လၢအဝဲသ့ၣ်န့ၣ် အတၢ်နာ်တဂၢၢ်ကျၢၤဘၣ်. အဃိသတးဒီးအဝဲသ့ၣ်န့ၣ် အိၣ်ဒီးတၢ်ထံၣ်လၢ minus အတၢ်ထံၣ်, ဒီးအဲၣ်ဒိးဂုၤက့ၤအခံဒ်န့ၣ်စ့ၢ်, တကးဒံးဘၣ်အဲၣ်ဒိးတီၣ်တၢ်ကမၣ်လၢ စီၤမိၤၡ့အလိၤ လၢစီၤယိၤၡူသ့ၣ်တဖၣ်အလိၤလီၤ. ဘၣ်ဆၣ်သနာ်က့ဒီး ကစၢ်ယွၤန့ၣ်မ့ၢ်ကစၢ်လၢ အကလုၢ်တီ, ပအိၣ်ဒ်လဲၣ်ဒ်လဲၣ်, ပမၤဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် အဝဲကွၢ်လီၤပှၤထီဘိတဘိယူၢ်ဃီလီၤ. ဒီးကတိၤတၢ်ဒီးပှၤခီဖျိ အကလုၢ်ကထါလၢအမ့ၢ်ပလံာ်စီဆှံ မ့ၢ်တၢ်လုၢ်ဒိၣ်ပှ့ၤဒိၣ်, မ့ၢ်တၢ်နဲၣ်ကျဲလၢပဂီၢ် လၢနီၢ်ခိနီၢ်သးခံကမံၤခံကထြၢလီၤလီၤ. အဃိသတးဒီး ပဝဲသ့ၣ်တဖၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢ ဖးလံာ်စီဆှံ ဟံးတၢ်ဂံၢ်တၢ်ဘါလၢကစၢ်ယွၤ အိၣ်ဒီးတၢ်နာ်အဂၢၢ်အကျၢၤလၢ ကစၢ်အပူၤန့ၣ် အလီၢ်အိၣ်ဝဲဒၣ်သပှၢ်ကတၢၢ်လီၤ. ဒီးတၢ်လၢပလိၣ်ဘၣ်သ့ၣ်တဖၣ်န့ၣ် လိုချင်တာနဲ့ လိုအပ်တာနဲ့ ကစၢ်ယွၤန့ၣ် ပဃ့တိုင်းထ့ၣ်ပှၤဘၣ်, ပဖိသၣ်ပမိၢ်ပပၢ် ပသးလီတၢ်န့ၣ် တဘျီတခီၣ်န့ၣ် တကြၢးဒီးပှၤဘၣ်, ပမိၢ်ပပၢ်တဟ့ၣ်ပှၤဘၣ်, ထံၣ်ဝဲဒၣ်တၢ်ဝဲန့ၣ် ကဘၣ်ကီဘၣ်ခဲလီၤ. ဘၣ်မနုၤလဲၣ် လၢယလဲၤလၢဝ့ၢ်စွဲ သရၣ်ဒိၣ်က့ၤဖးအဖိခွါ အဝဲဃ့ဒီ အဝဲဃ့ကါကံ အမိၢ်တဟ့ၣ်အီၤဘၣ်, ဘၣ်မနုၤလဲၣ် မ့ၢ်ဂဲၤဝဲအဝဲန့ၣ်န့ၣ် ကဘၣ်ကီဘၣ်ခဲလီၤ, ကဘၣ်ဒိဘၣ်ထံးလီၤ. မိၢ်ပၢ်သ့ၣ်ညါ ပပၢ်ကစၢ်ယွၤစ့ၢ်ကီး ပသးလီတိုင်းတဟ့ၣ်ပှၤဘၣ်. ဒီးတၢ်လၢအလိၣ်ဘၣ်ဒီးပှၤသ့ၣ်တဖၣ်န့ၣ် အဝဲသ့ၣ်ညါဝဲအဆၢကတီၢ် အဃိသတးဒီး အဝဲဟ့ၣ်ပှၤလၢအဆၢကတီၢ်လီၤ. တစဲးခံဘၣ် တဆိစ့ၢ်ကီးဘၣ်, ဒီးအတၢ်အၢၣ်လီၤသ့ၣ်တဖၣ်စ့ၢ်ကီးန့ၣ် တမၤဟးဂီၤဝဲနီတဘျီဘၣ်, မၤဝဲဒၣ်ကွဲးတုာ်လီၤ. ပသ့ၣ်ညါကိးဂၤဒဲးလီၤနီၤ. အဃိသတးဒီးအလီၢ်အိၣ်ဝဲဒၣ်လၢ ပကဘၣ်မ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်နာ်အဂၢၢ်အကျၢၤလီၤ. ဒီးကစၢ်ယွၤမ့ၢ်တဲပှၤလၢ အိၣ်ဖဲအံၤဆိ ပကအိၣ်ဖဲအံၤ, မ့ၢ်တဲပှၤလၢလဲၤဒီးပကလဲၤ ဒ်သိးကစၢ်ယွၤ ကတိၤတၢ်ဒီးစီၤမိၤၡ့, ကတိၤတၢ်ဒီးစီၤယိၤၡူ, ကတိၤတၢ်ဒီးစီၤဒၤဝံးသ့ၣ်တဖၣ်, ဒီးမ့ၢ်တဲပှၤလၢမၤတၢ်အဝဲအံၤန့ၣ် ပကမၤ ဒ်သိးကစၢ်ယွၤမၢစီၤနိအၤ, စီၤနိအၤမၤ, ပှၤတဲအီၤဒ်လဲၣ်ဒ်လဲၣ်, ပှၤဒုၣ်ဒွဲၣ်အီၤဒ်လဲၣ်ဒ်လဲၣ်, ဘၣ်ဆၣ်သနာ်က့န့ၣ် နာ်ဒၣ်ထဲကစၢ်ယွၤလီၤ. အလီၢ်အိၣ်ဝဲဒၣ်လၢပကဘၣ်ကွၢ်ထီၣ်အီၤလိၤလိၤ, ဒီးပကဒိကနၣ်အကလုၢ်, ပကခီအကတဲပှၤဒ်လဲၣ်ဘၣ်နီၤ. ပဝဲသ့ၣ်ပှၤစူၢ်တၢ်နာ်တၢ်သ့ၣ်တဖၣ် ကိးဒံကိးဂၤဒဲး ယွၤအပှၤဂီၢ်မုၢ်, ပတမ့ၢ်ပှၤသ့ၣ်တဖၣ်လၢ ဒ်သိးသရၣ်ဒိၣ်သမါထီသ့ၣ်တဖၣ်ဘၣ်ဆၣ်သနာ်က့ဒီး အလီၢ်အိၣ်ဝဲဒၣ်လၢပတဘၣ်ဆိကမိၣ်စံးလီၤပသးဘၣ်. ဘၣ်မနုၤလဲၣ် ပမ့ၢ်ယွၤအပှၤဂီၢ်မုၢ်, ကစၢ်ယွၤဟ့ၣ်ပှၤတၢ်လၢ်ဖိသ့ၣ်တဖၣ်ကိးဂၤဒဲးလီၤ. လၢပလီၢ်ပကျဲပသနၢၣ်ဒၣ်ဝဲန့ၣ် ပတဲကစၢ်ယွၤအဂ့ၤသ့, ပလီၣ်ဖျါထီၣ်ကစၢ်ယွၤအလၤကပီၤသ့ကိးဂၤဒဲးလီၤ. အဃိသတးဒီး ပဝဲသ့ၣ်တဖၣ်န့ၣ် ပကသ့ၣ်ညါလီၤပတၢ်မ့ၢ်တၢ်ဘၣ်နီၤ. လၢဆၢကတီၢ်ခဲအံၤဒုး တၢ်ကိၢ်တၢ်ဂီၤ တၢ်ကီတၢ်ခဲအိၣ်ဝဲဒၣ်အါမးလီၤ. ဒီးဒ်သိးလၢစီၤယိၤၡူအဆၢဒိၣ် 1 အဆၢဖိ 5 လီၤပလိာ်သးဒီး ဧ့ၤဘြံၤ 13 အဆၢဖိ 5 အကတၢၢ်တဒ့ဖိန့ၣ်လီၤ. ယတညိကွံာ်ဘၣ်နၤဘၣ်, ယတလဲၤသဒၣ်ဘၣ်နၤဘၣ်. မ့ၢ်စ့ၢ်ကီးလီၤ ကစၢ်ယွၤန့ၣ် တလဲၤသဒၣ်ပှၤနီတဘျီဘၣ်. ပဝဲသ့ၣ်တဖၣ်န့ၣ် အါစုအါဘျီန့ၣ် ပဟးဆှဲးလီၤဂာ်ဒ်သိး ပဟးဆှဲးဒ်သိးပသုတထံၣ်ဒီးကစၢ်ယွၤခီ, ပမ့ၢ်အိၣ်လၢကစၢ်ယွၤအတၢ်ပၢဖီလာ်, ပမ့ၢ်အိၣ်လၢကစၢ်ယွၤအတၢ်သိၣ်တၢ်သီဖီလာ်, ပန့ၣ် ပကဘၣ်အိၣ်ဒ်လဲၣ်န့ၣ် ပသ့ၣ်ညါအဃိသတးဒီး ပအဲၣ်ဒိးလူၤပသးဘၣ်န့ၣ် ပဟးဆှဲးဒၣ်ခီကစၢ်ယွၤ ကဲထီၣ်အသးဒ်န့ၣ် မး အလီၤဝဲဒၣ်လၢပကဘၣ်ပလီၢ်ပသး ပတၢ်ကစၢ်ယွၤန့ၣ်မ့ၢ်ပတၢ်မုၢ်လၢ်လီၤ. တၢ်သူၣ်ဂၢၢ်သးကျၢၤအိၣ်လၢကစၢ်ယွၤအပူၤလီၤ. တၢ်သူၣ်ခုသးခုအိၣ်လၢကစၢ်ယွၤအပူၤလီၤ. ဒီးတၢ်ထူၣ်ဖျဲးစ့ၢ်ကီးအိၣ်လၢကစၢ်ယွၤအပူၤလီၤ. တၢ်မုၢ်လၢ်စ့ၢ်ကီးအိၣ်လၢကစၢ်ယွၤအပူၤလီၤ. တၢ်သ့ၣ်တဖၣ်န့ၣ် ပဝဲသ့ၣ်ပှၤစူၢ်တၢ်နာ်တၢ်သ့ၣ်တဖၣ်န့ၣ် ပအိၣ်ဒီးတၢ်ခွဲးတၢ်ယာ်လၢလၢပှဲၤပှဲၤလၢ ပကဒိးန့ၢ်တၢ်သ့ၣ်တဖၣ်န့ၣ်လီၤ. အဃိသတးဒီးအလီၢ်အိၣ်ဝဲဒၣ်လၢ ပကသ့ၣ်ညါလီၤပသးလၢပမ့ၢ်ကစၢ်ယွၤအဖိ ဒီးပကအိၣ်မူဒံးတၢ်ဘၣ်ကစၢ်ယွၤအသးန့ၣ်လီၤ. ပမ့ၢ်ဟဲလၢကစၢ်ယွၤအအိၣ် ပကဘၣ်ဟဲဒီးတၢ်နာ်, ထီဘိပသရၣ်ဒိၣ် သိၣ်လိပှၤလၢ Bible study အဝဲန့ၣ် ပနၢ်ဟူဘၣ်ထီဘိတဘိယူၢ်ဃီလီၤ. အဃိသတးဒီး ပတၢ်နာ်န့ၣ်မး ပသုတမ့ၢ်ကဒံကဒါတဂ့ၤ, ဒီးပမ့ၢ်ဟဲခါဒီး ပသးပနၢ်ဟူဘၣ်ကစၢ်ယွၤအကလုၢ်ကထါဒီး ပသးဆူၣ်ထီၣ်တဘျီဒီး ဒ်သိးလၢပတၢ်နာ်န့ၣ် ဒိၣ်ထီၣ်ယိာ်ထီၣ် ဘၣ်ဆၣ်ဒီးပမ့ၢ်က့ၤလီၤ ဒီးပလၢဟံၣ်လၢဃီမ့ၢ်ဂ့ၤ, လၢတၢ်ဖံးတၢ်မၤမ့ၢ်ဂ့ၤ, လၢတၢ်ရ့တံၤရ့သကိးမ့ၢ်ဂ့ၤ ဒ်န့ၣ်သ့ၣ်တဖၣ်ဒီး လီၤဂာ်ဒ်သိးလၢပတၢ်နာ်န့ၣ် စှၤလီၤဒ်န့ၣ်စ့ၢ်တဘၣ်မ့ၢ်ဘၣ်. လၢတၢ်ကိးမံၤဒဲးအပူၤန့ၣ် ပကဘၣ်အိၣ်ဒီးတၢ်နာ်ကစၢ်အဂၢၢ်အကျၢၤအဃိသတးဒီး ပကျဲတမ့ၢ်လၢကကမၣ်ဘၣ်. ကစၢ်ယွၤကပၢၤပှၤ, ကစၢ်ယွၤကဆှၢပှၤ, ခဲအံၤဆၢကတီၢ်နီၤ တၢ်ကီတၢ်ခဲလီၤ, တၢ်ဒုးတၢ်ယၤလီၤ. ယဖိဒိၣ်ခွါတဂၤစီၤ အိၣ်လၢကၠီၣ်ကရၢၢ်ပူၤတသ့ဘၣ်အဃိသတးဒီး ဘၣ်ဟဲက့ၤဝဲ, ဟဲက့ၤဝဲဘၣ်ဆၣ်ဒီးအသးဖိန့ၣ်မး တၢ်အီၤန့ၣ် ကၠီၣ်ကရၢၢ်အီၤန့ၣ် အိၣ်ဒီးတၢ်မုၢ်တၢ်ဘိဖိသ့ၣ်တဖၣ် အဝဲအိၣ်ဒီးအ plan ကသူၣ်လီၤတၢ်မနုၤမနုၤဒ်န့ၣ်စ့ၢ် ဝံၤဒီးအိၣ်ဒီးအဆီဖိသ့ၣ်တဖၣ် အထွံၣ်ဖိသ့ၣ်တဖၣ် သးမညီဖိသ့ၣ်တဖၣ် ဟဲက့ၤန့ၣ် ဘၣ်ဟဲက့ၤဝဲဒၣ် ချ့ဒံၣ်ချ့ဒူၣ် စိာ်တၢ်မနုၤမးတသ့ဘၣ်ဒ်န့ၣ်စ့ၢ် ဒီးတနံၤတနံၤန့ၣ် မၤတၢ်လၢကၠီၣ်ကရၢၢ်ပူၤစိၤဒီး ဟဲက့ၤအိၣ်လၢဟံၣ်ဒီး ကဲထီၣ်သီတၢ်ကၢၣ်သးဘၣ်နီၤ, ဒီးအသးညါပူၤန့ၣ်အိၣ်ဝဲဒၣ်ဒ်န့ၣ်လီၤ. ဒီးယတဲအီၤ ဖိခွါဧၢ, တဘၣ်ကိၢ်တဂ့ၤ, ပဘါထုကဖၣ်ကိးဂီၤကိးဟါ လၢကစၢ်ယွၤကပၢၤန့ၢ်နကရၢၢ်, ကရၢၢ်လၢအိၣ်လၢအကပိာ်ကပၤသ့ၣ်တဖၣ်စ့ၢ်ကီး ကစၢ်ယွၤထံၣ်သ့ၣ်ညါခဲလၢာ်လီၤ. ပမၤတသ့ဘၣ်, နဆီဖိ နတၢ်သူတၢ်သၣ်သ့ၣ်တဖၣ် တၢ်ဘျၣ်မ့ၢ်ဃုာ်ဒီး ပမၤတသ့ဘၣ်ဘၣ်နီၤ. ဘၣ်ဆၣ်သနာ်က့ဒီး တၢ်ဘျၣ်သ့ၣ်တဖၣ်န့ၣ် လီၤဂာ်လၢအီၣ်စယၤတအိၣ်အဃိဒီး ကဃုာ်ဝဲလီၤမ့ၢ်နီၤ. ကဃုာ်မစါဒၣ်ဝဲ, ဟဲက့ၤအိၣ်လၢဟံၣ်န့ၣ် နအိၣ်ဘၣ်လၢနမိၢ်နပၢ်ခီၣ်ထံး တၢ်ဆိၣ်ဂ့ၤ, နမိၢ်နပၢ်သးခု, နအိၣ်ဆူၣ်အိၣ်ချ့အဃိတၢ်ဆိၣ်ဂ့ၤ, အဃိသတးဒီးဆိကမိၣ်လၢနကရၢၢ်အဂ့ၢ်တဂ့ၤခဲအံၤလီၤလီၤဆဲးန့ၣ် ဘါထုကဖၣ်ဆူၣ်ဆူၣ်အးလီၤလၢကစၢ်ယွၤအစုပူၤ, ကစၢ်ယွၤကမၤစၢၤနၤ, ဆၢကတီၢ်မ့ၢ်ဘၣ်န့ၣ် နကက့ၤဘၣ်လီၤ. နကက့ၤဘၣ်, ဒီးနကမၤဘၣ်နတၢ်ဖံးတၢ်မၤလီၤ. အဃိသတးဒီး အိၣ်ဃိဟီလိာ်, ဒီးအိၣ်ဒ်သိးတဘျီ ပသရၣ်ဒိၣ်ဟ့ၣ်တၢ်ကစီၣ်တဲပှၤဝဲ ခဲအံၤဆၢကတီၢ်န့ၣ် ပကဘၣ်အိၣ်ဃိကလာ်ဒီး ပကဘၣ်သ့ၣ်ညါလၢကစၢ်ယွၤမၤစၢၤပှၤသ့ဘၣ်နီၤ, ပကဘၣ်မုၢ်လၢ်တၢ်လၢကစၢ်ယွၤလီၤ. ပဝဲသ့ၣ်န့ၣ် ပဘၣ်ဘျုးဘၣ်ဖှိၣ်ဒိၣ်မးလၢကစၢ်ယွၤဃုထၢပှၤလၢပကဲထီၣ်ဘၣ် ပှၤစူၢ်တၢ်နာ်တၢ်အဃိသတးဒီး ပမ့ၢ်ဘၣ်ကိၢ်ဘၣ်ဂီၤဘၣ်ကီဘၣ်ခဲ ပဃ့ၢ်လၢကစၢ်ယွၤအိၣ်လၢဆိသ့ ပတၢ်ဂံၢ်တၢ်ဘါမ့ၢ်ကစၢ်ယွၤသ့, ပှၤလၢတစူၢ်တနာ်တၢ်သ့ၣ်တဖၣ် အဝဲသ့ၣ်အိၣ်ဒီးတၢ်သူၣ်ကိၢ်သးဂီၤတဘျီဃီန့ၣ် ပာ်ဖှိၣ်တၢ်အီၣ်တၢ်အီအမ့ၢ်တၢ်ဖိတၢ်လံၤအမ့ၢ်တၢ်မနုၤမနုၤ တဘျီန့ၣ် သူၣ်ကိၢ်သးဂီၤဒၣ်ဒီနံၤဒီးအိၣ်ဒီးတၢ်ကအုကစွါလီၤ. ခီမ့ၢ်စ့ၢ်န့ၣ် တၢ်ကမၤအသးဒ်လဲၣ်, တၢ်ကစီၣ်အဝဲန့ၣ် ဟဲကဒီးလံ, တၢ်ကီတၢ်ခဲကဘၣ်လီၤ, ဝ့ၢ်တကူၣ်ကမၤဒ်လဲၣ်, တီအူကမၤဒ်လဲၣ်ဒ်န့ၣ်စ့ၢ်ဘၣ်နီၤ. အဃိသတးဒီး အလီၢ်အိၣ်ဝဲဒၣ်လၢ ပကဘၣ်မ့ၢ်ပှၤသ့ၣ်တဖၣ်လၢ ကွၢ်ထီၣ်တၢ်ဆူကစၢ်ယွၤ ဒီးဟံးန့ၢ်တၢ်ဂံၢ်တၢ်ဘါ ဒီးပကဖးပလံာ်စီဆှံမ့ၢ်ဒၣ်ကစၢ်ယွၤအခၢၣ်စးလီၤ. ဝံၤတန့ၣ် ပသရၣ်သမါသ့ၣ်တဖၣ်ဟီတရါတၢ်ကိးဂီၤဒဲး ပဘါဘၣ်ဂီၤထၢၣ်သၢတၢ်ဘူၣ်တၢ်ဘါ, ဒီးလၢမုၢ်သၢနံၤစ့ၢ်ကီးအိၣ်ဒီးဟါခီတၢ်ဘူၣ်တၢ်ဘါ, မုၢ်လွံၢ်နံၤအိၣ်ဒီး Bible study, မုၢ်ဃုနံၤအိၣ်ဒီးပိာ်မုၣ်ကရၢတၢ်ဘူၣ်တၢ်ဘါ, ပကသုးဘူးပသး ပကဟံးန့ၢ်တၢ်ဂံၢ်တၢ်ဘါလၢ ကစၢ်ယွၤအခၢၣ်စး ပသရၣ်ဒိၣ် သရၣ်မုၣ်ဒိၣ်သ့ၣ်တဖၣ် သရၣ်သမါလၢမၤတၢ်သးခုကစီၣ်သ့ၣ်တဖၣ် ဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါန့ၣ် မ့ၢ်ဒၣ်ကစၢ်ယွၤကတိၤတၢ်ခီဖျိအဝဲသ့ၣ်လီၤဘၣ်နီၤ. ကစၢ်ယွၤတဲပှၤခီဖျိအဝဲသ့ၣ်, ကစၢ်ယွၤဒုးသ့ၣ်ညါပှၤ လၢအတၢ်စိတၢ်ကမီၤ တၢ်လၤကပီၤ အတၢ်ဘျုးတၢ်ဖှိၣ်သ့ၣ်တဖၣ်လၢပဂီၢ်, ဒီးတကးဒံးဘၣ် ပမ့ၢ်အဖိအဃိသတးဒီး အဝဲတညိကွံာ်ပှၤဘၣ်, အဝဲအိၣ်ဒီးပှၤကိးဆၢကတီၢ်ဒဲးလီၤ. အဃိသတးဒီးအလီၢ်အိၣ်ဝဲဒၣ်လၢပတၢ်နာ်ကဂၢၢ်ကျၢၤ တမံၤလီၤ ပကခီၣ်ကစၢ်ယွၤအဆၢကတီၢ်ပှဲၤဒီးတၢ်သးစူၤလီၤ. အဃိသတးဒီး ပကမ့ၢ်သကိးပှၤသ့ၣ်တဖၣ်လၢကအိၣ်ဒီးတၢ်နာ်အဂၢၢ်အကျၢၤ, ပသုတဟဲလၢကစၢ်ယွၤအခီၣ်ထံး လၢတၢ်သးဒ့ဒီတဂ့ၤ, ပဘါထုကဖၣ်ဝံၤဒီး ပသုတနာ်တဂ့ၤ, ဒီးအဂၤတမံၤန့ၣ် မ့ၢ်ပနာ်ကစၢ်ယွၤ ပသူၣ်ဆူၣ်သးဆူၣ်လၢကစၢ်ယွၤအပူၤ, ဘၣ်ဆၣ်ဒီးကစၢ်ယွၤဟ့ၣ်ပှၤတၢ်ကူၣ်သ့, ယနီတဂၤအဝဲတဲယၤဘၣ်နီၤ, နအိၣ်တဆူၣ်ဘၣ်ဘၣ်နီၤ, နသူၣ်ဆူၣ်သးဂဲၤလၢကစၢ်ယွၤ တၢ်သးခုကစီၣ်တၢ်ဖံးတၢ်မၤန့ၣ်မ့ၢ် ဘၣ်ဆၣ်သနာ်က့ဒီးကစၢ်ယွၤဟ့ၣ်နၤတၢ်ကူၣ်သ့ဘၣ်နီၤ, နမ့ၢ်အိၣ်ဆူၣ်အိၣ်ချ့န့ၣ် နထဲးဂံၢ်ထဲးဘါ နဂုာ်ဆူၣ်ဖျိဆူၣ်သ့အဃိသတးဒီး အဝဲတဲယၤဒၣ်လၢအကလုၢ်ဖိကဖီလီၤဖိလီၤ, ဒီးယတဲမ့ၢ်မးအနီၢ်ဧၢလီၤ, ဘၣ်ဆၣ်သနာ်က့န့ၣ်မး ယမ့ၢ်တဖးဘၣ်လံာ်စီဆှံ ယမ့ၢ်ထဲးဘါဘၣ်ယွၤန့ၣ် ဒ်သိးလၢ တၢ်တမုာ်တခုၣ်ဘၣ်ယၤ ယသးတမုာ်နီတစဲးဘၣ်ဒ်န့ၣ်စ့ၢ်ဘၣ်နီၤ, အဃိသတးဒီး အလီၢ်အိၣ်ဝဲဒၣ်လၢ ပမ့ၢ်သုးဘူးဆၢဃဲၤပသးလၢကစၢ်ယွၤအိၣ် ပသးမံစဲဒ်န့ၣ်ဘၣ်နီၤ, ပကဖးလံာ်စီဆှံ ပကဘါထုကဖၣ်တၢ် ပဂဲၤဆၢထၢၣ်ဆ့ၣ်နီၤမ့ၢ်တကဲ တဘျီတခီၣ်န့ၣ် တၢ်ဆူးတၢ်ဆါဘၣ်ယၤတုၤဒၣ်လဲာ်န့ၣ် ယဆ့ၣ်နီၤတကဲဘၣ်, တဘျီတခီၣ်ဒီး တၢ်သးအံၣ်မ့ၢ်ထီၣ်ယၤဒီး ယဘၣ်မၢအီၤမ့ၢ်နီၤ, လၢခိသခၢၣ် ယပာ်ခိသခၢၣ်အထီကံ ဒီးယဘၣ်မၢအီၤဒီး ယဘါထုကဖၣ်လီၤ ကစၢ်ယွၤဧၢ, ခဲအံၤဒုးယတူၢ်ဘၣ်တၢ်ဒ်အံၤနထံၣ်လီၤ, ဘၣ်ဆၣ်နအိၣ်လၢယကပၤယသ့ၣ်ညါဘၣ်နီၤ, အဃိသတးဒီး ယသးတဆံးဘၣ်, ယသးတဆံးဘၣ်, ဒီးယတဲဘၣ်နီၤ ဘယ်အချိန် ဘယ်နေရာ ဘယ်လို ပတသ့ၣ်ညါပမုၢ်နံၤမုၢ်သီဘၣ်, ဘၣ်ဆၣ်ယအၢၣ်လီၤတၢ်ဘၣ်နသးလီၤ, ယတဲ လၢပူၤကွံာ်န့ၣ်မ့ၢ် တၢ်ဃၣ်အံၣ်ပသ့ယၤလီၤဘီန့ၣ် ယမၤတကဲလၢၤဘၣ်, ဒီးမ့ၣ်အူအီတဟဲဘၣ်အါဘၣ်နီၤ, မုၢ်နၤခီန့ၣ်ဘီ ယလဲၤလၢယဖိဒိၣ်မုၣ်အိၣ်ဒီး ယဃ့ဆ့ၣ်စ့ဘၣ်နီၤ, ယဒွဲၣ်တဘျီဃီန့ၣ် ယသ့ၣ်ညါလီၤ, ယသးန့ၣ်ဃံးထီၣ်တဘျီဃီလီၤ, ဘျီန့ၣ် ယတဆိတ့ၢ်ကဒီးဘၣ်, ခိၣ်နူာ်န့ၣ်တမၤတၢ်ကဲဆီဘၣ်, အသီတနံၤဒီး ယဒွဲၣ်ကဒီးတစဲး, ယဒွဲၣ်ကဒီးတစဲးတဘျီဃီ တၢ်သးအံၣ်ထီၣ်ယၤတဘျီဃီန့ၣ် ယမၤက့ၤတကဲလၢၤဘၣ်, ကူၣ်ဖဲန့ၣ် ကီၢ်ယူၢ်ဘံၣ်ဖဲန့ၣ် ကသါတန့ၢ်ဖဲန့ၣ်, ဘီယဘါထုကဖၣ်လီၤ ကစၢ်ယွၤဧၢ, နဟ့ၣ်ယၤတၢ်ခိၣ်နူာ်ကစီဒီဘၣ်ဆၣ်န့ၣ် ယတသူယခိၣ်နူာ်ဘၣ်အဃိသတးဒီး ယဒွဲၣ်ဘၣ်ဆ့ၣ်စ့မ့ၢ် ယသ့ၣ်ညါလီၤယသးကစီဒီနာ်က့န့ၣ် ပသ့ၣ်ညါယဲသးန့ၣ် ပလူၤပသးအိၣ်ဝဲဒၣ်မ့ၢ်နီၤ, အဃိန့ၣ် ယဒွဲၣ်ဘၣ်ဆ့ၣ်စ့, အဃိန့ၣ် ခဲအံၤတဘျီဃီန့ၣ် ယဟံးယၤတၢ်တဘ့ၣ်လီၤ, ယဟံးယၤတၢ်တဘ့ၣ်ဒီးယဝၤ, ဘၣ်မနုၤအဃိဒီး လၢကတဲာ်ခိၣ်ဒီးနကမၤလၢပ့ၢ်ပီပူၤဒီး မ့ၣ်အူအီန့ၣ် တရှဲတလဲ မံလီတရှဲဆၣ်မက့ တကပီၤကဲဆီ အဃိသတးဒီး ပသးပှၢ်ဒီး ပမဲာ်ချံအီၤန့ၣ် ပဒီမ့ၢ်မၤဒီးမၤတသ့ဂ့ၤဘၣ်, အဃိသတးဒီး ခဲအံၤန့ၣ် ယအါတက့ၢ်ယဖးက့ၤလၢ မုၢ်ဆါခီ, ဒီးယအိၣ်စ့ၢ်ကီးဒီး ယလံၢ်ယလဲၢ်သ့ၣ်တဖၣ်လၢ ယကဘၣ်စံးဆၢန့ၣ် အိၣ်ဝဲဒၣ်အါကံဘၣ်နီၤ, အဃိသတးဒီး ယဂုာ်ကျဲးစၢးဘၣ်နီၤ, တဘျီတခီၣ်ဒုး လီၤဘှံးလီၤတီၤကစီဒီဘၣ်မနုၤ ပမဲာ်ချံအဂံၢ်ဘါတသ့ဂ့ၤကဲဆီဘၣ်ဒီး ပဖးတကဲတကီဘၣ် ပသးပှၢ်လၢပသးပှၢ်ဘၣ်နီၤ, ပမုၢ်နံၤမုၢ်သီန့ၣ် လံာ်စီဆှံညါပူၤအိၣ်ဒၣ် 70 လီၤမး, ဝဲန့ၣ် 72 နံၣ်ဘျဲၣ်အံၤဘၣ်, လၢ 73 နံၣ်အပူၤလံဆိဒီး ကစၢ်ယွၤဟ့ၣ်ပှၤအပူၤဆူအိၣ် 2 နံၣ်ဘျဲၣ်အံၤ, အဃိသတးဒီး ပဂံၢ်စၢ်ဘါစၢ်ပသ့ၣ်ညါ, ဘၣ်ဆၣ်ဒီးလၢကစၢ်ယွၤအဂံၢ်အဘါန့ၣ် ပလဲၤတၢ်လီၤ, ယလဲၤတၢ်လီၤ, ဒီးယဖိသ့ၣ်တဖၣ်စ့ၢ်ကီး ယတဲအဝဲသ့ၣ်ကိးနံၤဒဲးလီၤ, ဒီးယဘါထုကဖၣ်လီၤ, ကစၢ်ယွၤဧၢ, ယမ့ၢ်အိၣ်မူဒံးအခါ အဝဲသ့ၣ်မ့ၢ်တထံၣ်နၤ မ့ၢ်တသ့ၣ်ညါနၤလၢကစၢ်အမ့ၢ်အတီဘၣ်ဆၣ်သနာ်က့ဒီး ယမ့ၢ်သံဝံၤဆၣ်မက့န့ၣ် ယနာ်လၢနကမၤလဲလီၤအဝဲသ့ၣ်ဘၣ်နီၤ, အဃိယတၢ်နာ်တလီၤစၢ်ဘၣ်, တၢ်ထုကဖၣ်လၢတလီၤစၢ်ဘၣ်, ယနာ်ယသ့ၣ်ညါလၢကစၢ်ယွၤ မုၢ်တနံၤကမၤတၢ်လီၤလး, ဘၣ်ဆၣ်သနာ်က့ဒီး လၢပသးလီအဆၢကတီၢ်န့ၣ် ပတန့ၢ်ဘၣ်န့ၣ်အိၣ်ဝဲဒၣ်ဘၣ်နီၤ, နာ်က့တလိၣ်လၢပသးဟးဂီၤဘၣ်, ပကဖးပလံာ်စီဆှံအါအါ, ဒီးပကဘါထုကဖၣ်အါအါ, ပတၢ်နာ်ကဂၢၢ်ကျၢၤလၢကစၢ်ယွၤအပူၤလီၤ. အဃိသတးဒီးပဝဲသ့ၣ်န့ၣ် ခဲအံၤဆၢကတီၢ်ပဘၣ်ကွၢ်ဆၢၣ်မဲာ်တၢ်ကိၢ်တၢ်ဂီၤ တၢ်ကီတၢ်ခဲအကလုာ်ကလုာ်လီၤ. ပဝဲသ့ၣ်တဖၣ်ဒုး ပတဘၣ်ကွၢ်ဆၢၣ်မဲာ်ဒ်န့ၣ်ဘၣ်, ဘၣ်ဆၣ်ပဒီပုၢ်ဝဲၢ်လၢထံကီၢ်တဘ့ၣ်အံၤအပူၤခဲလၢာ် ကလုာ်ဒူၣ်ကိးဖုဒဲး, ဒီးလီၤဆီဒၣ်တၢ်လၢပဝဲသ့ၣ် ပဒီပုၢ်ဝဲၢ်ပှၤခရံာ်ဖိသ့ၣ်တဖၣ်စ့ၢ်ကီး ဒူသဝီသ့ၣ်တဖၣ်ဟးဂီၤ တၢ်အိၣ်ဖှိၣ်ဟးဂီၤ ဘၣ်လီၤပြံလီၤပြါဝဲဒၣ်အိၣ်အါမးလီၤ. လီၤဂာ်ဒ်သိးလၢပှၤအံၣ်စရ့လးဖိလီၤပြံလီၤပြါအဆၢကတီၢ်လီၤ. ဘၣ်ဆၣ်သနာ်က့ဒီး လၢပတၢ်ဟးသုးလီၢ်သုးကျဲ လၢပတၢ်အိၣ်ယံၤဒီးဒူသဝီ လၢတၢ်လီၤမၢ်လီၤမၢ်အပူၤဒၣ်လဲာ်န့ၣ် ပကစံးဘျုးကစၢ်ယွၤလၢတၢ်လၢအိၣ်ဒီးပှၤသ့ၣ်တဖၣ်ဘၣ်နီၤ. ပသုတဆိကမိၣ်က့ၤတၢ်လၢ ပတၢ်လီၤမုၢ်လီၤမၢ် ပတၢ်ဟးမုၢ်ဟါမၢ်သ့ၣ်တဖၣ်တဂ့ၤ. မ့မ့ၢ်တခီန့ၣ် ပကဟံးန့ၢ်တၢ်ဂံၢ်တၢ်ဘါ ပအိၣ်မူဒံး ပလဲၤသ့က့ၤသ့ဒံး ပထံၣ်ဘၣ်လီၤဒံးပှၤလၢ ထံဆူနဲၣ်ကျဲပှၤလၢကစၢ်ကလုၢ်ကထါဒံး အဃိသတးဒီးအလီၢ်အိၣ်ဝဲဒၣ်လၢပကဘၣ်စံးဘျုးကစၢ်ယွၤ လၢတၢ်ကိးမံၤဒဲးအပူၤန့ၣ်လီၤ. ဒီးလၢခံကတၢၢ်န့ၣ် တၢ်ကိၢ်တၢ်ဂီၤတၢ်ကီ တၢ်ခဲမ့ၢ်အိၣ်ဝးတရံးပှၤဘၣ်ဆၣ်သနာ်က့န့ၣ် ပကသ့ၣ်နီၣ်ထီၣ်ကစၢ်ယွၤအတၢ်အၢၣ်လီၤ ဒီးပကဆၢထၢၣ်ဂၢၢ်ကျၢၤလၢ လၢကျၢၤလၢအမ့ၢ်ကစၢ်ခရံာ်အဖီခိၣ် လၢတၢ်သးဒူ ဒီးပကခီကစၢ်အတၢ်စံးဆၢ ကစၢ်အတၢ်မၤစၢၤ ကစၢ်အဆၢကတီၢ်လၢတၢ်သးစူၤန့ၣ်တက့ၢ်. ဒီးလၢအကတၢၢ်န့ၣ် ယအဲၣ်ဒိးတဲတၢ်အဒိဖိတခါဘၣ်နီၤ ပှၤဒီမါအိၣ်ခံဂၤ မ့ၢ်တၢ်အနီၢ်ကီၢ်လီၤ. အမံၤဒ်တတဲဘၣ်ဘၣ်နီၤ အဝဲသ့ၣ်န့ၣ်အိၣ်ဒၣ်ဒီမါခံဂၤလီၤ. ဒီးဘၣ်ကွၢ်ဆၢၣ်မဲာ်ဝဲဒၣ် အဝၤန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ် cancer ဒီးဘၣ်ကူစါအသးလီၤ. ဘၣ်ကူစါအသး ဘၣ်ကွၢ်ဆၢၣ်မဲာ်ဝဲ ဘၣ်သီ chemo ဘၣ်ဆဲးကသံၣ်ဖီအီၣ်တၢ်တနုာ်ဘၣ် တၢ်ကိၢ်တၢ်ဂီၤ တၢ်ကီတၢ်ခဲဘၣ် ဘၣ်ဆၣ်သနာ်က့ဒီး ဒ်အမ့ၢ်ပှၤသ့ၣ်တဖၣ်လၢ အတၢ်စူၢ်တၢ်နာ်ဂၢၢ်ကျၢၤအသိးန့ၣ် ပှၤတဂၤအံၤ တဲဝဲဒၣ်အမါဒ်လဲၣ်, မါတဂၤစ့ၢ်ကီး အိၣ်ဒီးတၢ်ထုကဖၣ် ဒီးခရံာ်တၢ်အိၣ်ဖှိၣ်ဖိလၢအဝဲသ့ၣ်ဘၣ်ထွဲသ့ၣ်တဖၣ်စ့ၢ်ကီး ဘါထုကဖၣ်သပှၢ်ပှၢ်လီၤ. ကူစါအသးဒီတနံၤဝံၤဒီးန့ၣ် ဖျါဒ်သိးလၢ ကိညၣ်ထီၣ်ဘၣ်နီၤ, ဘၣ်ဆၣ်န့ၣ် ပၢ်ဝၤတဂၤအံၤ အဝဲတဲဝဲဒ်လဲၣ်, ယဆူၣ်ယဆါ ယဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဒ်အံၤ, ဘၣ်ဆၣ်သနာ်က့ဒီး ယအဲၣ်ဒိးလၢ ပှၤလၢတသ့ၣ်ညါကစၢ်ယွၤသ့ၣ်တဖၣ် ကထံၣ်ကစၢ်ယွၤအလၤကပီၤလၢယပူၤလီၤ. ဒီးယတဲကစၢ်ယွၤအဂ့ၢ် တသ့ဘၣ်တကဲဘၣ်, ဘၣ်ဆၣ်သနာ်က့ဒီး ခီဖျိလၢယတၢ်ကွၢ်ဆၢၣ်မဲာ်တခါအံၤအဃိန့ၣ် ယအဲၣ်ဒိးလၢပှၤသ့ၣ်တဖၣ်ကထံၣ်ကစၢ်ယွၤအလၤကပီၤလီၤ. ဒီးအဝဲသ့ၣ်ကူစါသးတနံၤဝံၤဒီးကိညၣ်ဒီး သူၣ်ခုသးခုတၢ်ကိးဂၤဒဲးမ့ၢ်နီၤ, ပသးခုစၢၤကစီဒီ, ဘၣ်ဆၣ်သနာ်က့ဒီး လဲၤ follow up ဒီး ပှၤမၤကွၢ်အီၤ ဒီးထံၣ်ကဒါက့ၤ အဂံၢ်သ့ၣ်တဖၣ်န့ၣ် ပျံၣ်လၢအဝဲအ organ အဂၤသ့ၣ်တဖၣ်အပူၤမ့ၢ်နီၤ, အဂံၢ်တလၢာ်ဘၣ်. အဃိသတးဒီး အဝဲသ့ၣ်စ့ၢ်ကီး ပျိငနဲဒု သးတမုာ်မ့ၢ်နီၤ, သးတမုာ်ဘၣ်ဆၣ်သနာ်က့ဒီး တံၤသကိးသ့ၣ်တဖၣ်လၢသးတမုာ်ဃုာ်လီၤ. ပဘါထုကဖၣ်သပှၢ်ပှၢ်, အဝဲသ့ၣ်အနီၢ်ကစၢ်လၢဘါထုကဖၣ်သပှၢ်ပှၢ်, ဘၣ်ဆၣ်ဒီးတၢ်ကွၢ်ဆၢၣ်မဲာ်ဟဲဒ်အံၤ, နာ်က့ဒီး အဝဲသ့ၣ်န့ၣ် တသးဟးဂီၤဘၣ်, တသးဟးဂီၤလၢကစၢ်ယွၤအပူၤဘၣ်. ပှၤတနီၤနီၤပထံၣ်ဘၣ်လၢပှၤတနီၤနီၤနီၤ, အဝဲသ့ၣ်န့ၣ် ခဲအံၤဆၢကတီၢ်တၢ်ဖံးတၢ်မၤအဆင်တပြေဘၣ်, တိစ့ဃံဝဲဒၣ်, ဒီးလၢဟံၣ်ပူၤဃီပူၤ ပှၤဘၣ်ကွၢ်ဆၢၣ်မဲာ်တၢ်ဆူးတၢ်ဆါဒိၣ်ဒိၣ်မုၢ်မုၢ်သ့ၣ်တဖၣ်အိၣ်ဝဲဒၣ်, တဘျီန့ၣ် တသ့ၣ်ညါသုးဘူးသးလၢကစၢ်ယွၤအိၣ်ဘၣ်. မ့မ့ၢ်တခီန့ၣ် အီသံးဝံၤဒီးန့ၣ် သူၣ်ဟးဂီၤသးဟးဂီၤ ဒ်န့ၣ်စ့ၢ်အိၣ်ဝဲဒၣ်မ့ၢ်နီၤ, ဆိဒီး ကဲထီၣ်တၢ်လီၤဃံၤလၢပှၤဂၤအဂီၢ်စ့ၢ်ကီးန့ၣ်လီၤ. ဒီးအဝဲသ့ၣ်န့ၣ် ပှၤဒီမါခံဂၤန့ၣ် အဝဲသ့ၣ်န့ၣ် ဆဲးကူစါအသးလီၤ. ကစၢ်ယွၤဟ့ၣ်အဝဲသ့ၣ်တၢ်ဆၢကတီၢ်လၢကကူစါအသးလီၤ. အဃိသတးဒီးအဝဲသ့ၣ်န့ၣ် ကူစါအသး, ဘၣ်ဆၣ်န့ၣ် တတဲကစၢ်ယွၤ ဘၣ်မနုၤဃိဟ့ၣ်ယၤတၢ်ကီတၢ်ခဲဒ်အံၤလဲၣ်, ကစၢ်ယွၤဧၢ ဘၣ်မနုၤနဒုးတူၢ်ယၤဒ်လဲၣ်, တတဲဝဲနီတဘီဘၣ်. တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ ယမၤတၢ် မ့ၢ်တသ့တၢ်နီတမံၤဘၣ်ဆၣ်သနာ်က့န့ၣ် ယဘါထုကဖၣ်တၢ်သ့ဒံး, ယစံးဘျုးကစၢ်ယွၤသ့ဒံး, အဃိသတးဒီး ယအဲၣ်ဒိးကဲထီၣ်တၢ်လၤကပီၤလၢ ပှၤလၢတသ့ၣ်ညါကစၢ်သ့ၣ်တဖၣ်အဂီၢ်လီၤ. အဝဲတဲဝဲဒၣ်ဒ်န့ၣ်ဒီး တုၤလၢမုၢ်မဆါတနံၤအံၤ ကူစါအသးအဖၢလီၤ. ဘၣ်ဆၣ်ဒီးကသံၣ်သရၣ်သ့ၣ်တဖၣ်ဒုး တဲဝဲဒၣ်ဘၣ်နီၤ, လၢပှၤကညီအတၢ်ထံၣ်ဒုးကီဒိၣ်မး, ဘၣ်ဆၣ်အဝဲသ့ၣ်တဟးဂီၤ တသးတဟးဂီၤဘၣ်, တၢ်နာ်အဂၢၢ်အကျၢၤအိၣ်လၢကစၢ်ယွၤအပူၤလီၤ. ဆၢကတီၢ်မ့ၢ်ဘၣ်ဒီး ကက့ၤဘၣ်လၢကစၢ်ယွၤအအိၣ်လီၤ. အဃိသတးဒီး အဝဲအမါန့ၣ် တဟံးဃာ်ဝဲဒၣ် လံာ်စီဆှံတဆၢ အဝဲတဲပျးယၤဘၣ်နီၤ, တဲပျးယၤဒီး ပဖးသကိး ပဘါထုကဖၣ်သကိးလီၤနီၤ. 1 ပ့းတရူးအဆၢဒိၣ် 4 အဆၢဖိ 12, 13, ပှၤလၢတၢ်အဲၣ်အီၤသ့ၣ်ဧၢ, တၢ်လ့ပစီမ့ၣ်အူအိၣ်လၢသုကျါ, လၢအဟဲဝဲဒ်သိးအကမၤကွၢ်သုန့ၣ် သုတကမၢကမၣ်လၢအဃိ, ဒ်တၢ်လီၤဆီဘၣ်သုအသိးန့ၣ်တဂ့ၤ. မ့မ့ၢ်ဒ်သုမ့ၢ်ပှၤဘၣ်ဃုာ်ခရံာ်အတၢ်နးတၢ်ဖှီၣ်အသိး, သးခုဒ်သိးသုကသးခုစ့ၢ်ကီး ဒိၣ်ဒိၣ်ကလဲာ်ဖဲအဝဲဒၣ်အလၤကပီၤအိၣ်ဖျါထီၣ်န့ၣ်တက့ၢ်. အဝဲဟံးန့ၢ်တၢ်ဂံၢ်တၢ်ဘါထီဘိ, ဒီးအဝဲသးခုစံးဘျုးကစၢ်ယွၤလၢအိၣ်မူဘၣ်ဒံးဘၣ်နီၤ. ဒီးမုၢ်နံၤမ့ၢ်ဘၣ်န့ၣ် ကစၢ်ယွၤကကိးက့ၤပှၤ ကစၢ်ယွၤကကိးက့ၤယၤလီၤ. ဘၣ်ဆၣ်ဒီးယသးတဟးဂီၤဘၣ်, ယသးတဒ့ဒီဘၣ်, ယကနုာ်လီၤဘၣ်လၢကစၢ်ယွၤအအိၣ် ပှဲၤဒီးတၢ်သးခု, အဝဲတဲဝဲဒ်န့ၣ်လီၤ. အဃိသတးဒီး အဝဲသ့ၣ်တဖၣ် ကဲထီၣ်ဒိဂ့ၤတဲာ်ဘၣ်လၢပဂီၢ်ဘၣ်နီၤ, လၢယဂီၢ်စ့ၢ်ကီး, ယဲဒ်ယပာ်လီၤယသးလီၤ, ယဖိသ့ၣ်တဖၣ်န့ၣ် သးကိၢ်တၢ်ဒီး မၢဟဲက့ၤလၢဝ့ၢ်တကူၣ်နာ်က့ ယတက့ၤဘၣ်. အိၣ်ဖဲလဲၣ်ဖဲလဲၣ် ဘယ်အချိန် ဘယ်နေရာ ဘယ်လို ပကသံလဲၣ် ပတသ့ၣ်ညါဘၣ်. ကစၢ်ယွၤအိၣ်ဒီးယၤထီဘိလီၤ. အဃိသတးန့ၣ် သုတကိၢ်တၢ်လၢယဂီၢ်နီတမံၤတဂ့ၤ. ယတဲဒ်န့ၣ်ဒီးယအိၣ်ဒၣ်ဒ်အံၤလီၤ. အဃိသတးဒီးပဝဲသ့ၣ် ပကအိၣ်ဒီးတၢ်နာ်အဂၢၢ်ကျၢၤလၢကစၢ်ယွၤအပူၤ, ပကခီကစၢ်ယွၤအတၢ်စံးဆၢ, ကစၢ်ယွၤအတၢ်မၤစၢၤပှၤ လၢတၢ်သးစူၤန့ၣ် မ့ၢ်တၢ်ကတိၤတဆံးတက့ၢ် လၢတနံၤညါအံၤ ပအိၣ်သကိးလီၤပသး ဒီးပဟ့ၣ်ဂံၢ်ဟ့ၣ်ဘါလီၤပသးန့ၣ်လီၤ. တၢ်ဘျုးဒိၣ်မးလီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါဒီးဆိၣ်ဂ့ၤပဝဲသ့ၣ်ကိးဂၤဒဲးတက့ၢ်. တၢ်ဘျုး ခဲအံၤပကနၢ်ဟူဘၣ်တၢ်သးဝံၣ်အမုာ်လၢပဝဲပိာ်မုၣ်ကရၢသ့ၣ်တဖၣ်န့ၣ်လီၤ. ဘၣ်က့ၤ ပမိၢ်ပိာ်မုၣ်ကရၢသ့ၣ်တဖၣ်လၢဟ့ၣ်ထီၣ်တၢ်သးဝံၣ်လၢမုၢ်ဃိန့ၣ်လီၤ. ဒီးခဲအံၤပကလဲၤဆူတၢ်ထုကဖၣ်အဆၢကတီၢ်, ဒီးပှၤလၢကဘါထုကဖၣ်လၢပဂီၢ်လၢမုၢ်တဂီၤညါအံၤ မ့ၢ်ဝဲဒၣ်သရၣ်မုၣ်မုၢ်ၡှံအါစ့ၢ်ကီးန့ၣ်လီၤ. ဒီးတၢ်ထုကဖၣ်ဂ့ၢ်အီၤဒုဒီး ဒ်ညီနုၢ်အသိးလီၤ. ပှၤလၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ ဒီးနံၣ်သးခုသ့ၣ်တဖၣ်အဂီၢ်, လၢတနံၤညါအံၤမ့ၢ်ဂ့ၤ တလါညါအံၤသ့ၣ်တဖၣ်အဂီၢ်, ဒီးဒ်န့ၣ်အသိးလီၤ. တနံၤညါအံၤ ပှၤလၢလဲၤတၢ်က့ၤတၢ်သ့ၣ်တဖၣ်အဂီၢ်, ဒီးတနံၤညါအံၤအိၣ်စ့ၢ်ကီးဒီးတၢ်အိၣ်ဖှိၣ် တၢ်ထုကဖၣ်ထါသွဲအသိး ပကသ့ၣ်နီၣ်စ့ၢ်ကီး ပခိၣ်ပနၢ် ပသရၣ်သမါသ့ၣ်တဖၣ်လၢကနုာ်လီၤတၢ်ထုကဖၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ. ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်လၢပပုၢ်ဒ့မုၣ်ဖီနဲၣ်ဖျါ အဝဲဆှၢက့ၤအပၢ်အိၣ်စံၣ်ဒီး တၢ်ခဲလၢာ်လဲၤအသးဘၣ်လီၤဘၣ်စး အဃိပစံးဘျုးဘၣ်စ့ၢ်ကီး ပှၤလၢဘါထုကဖၣ်ဆၢဂ့ၤဆၢဝါအီၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ. ပကသ့ၣ်နီၣ်စ့ၢ်ကီးန့ဆၢၣ်အဃိသတးဒီး ပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲမ့ၢ်ဂ့ၤ, ပထံပကီၢ်ပူၤမ့ၢ်ဂ့ၤ, လၢထံဂုၤကီၢ်ဂၤမ့ၢ်ဂ့ၤ, လၢခဲအံၤတၢ်ဒုးတၢ်ယၤ ဒီးတၢ်သုးလီၢ်သုးကျဲတၢ်ကီတၢ်ခဲသ့ၣ်တဖၣ်အပူၤ, ပကသ့ၣ်နီၣ်စ့ၢ်ကီးဒီပုၢ်ဒီဝဲၢ်သ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဒီးတၢ်သ့ၣ်တဖၣ်အံၤအဂီၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလီၤ. ပှၤဆူးပှၤဆါသ့ၣ်တဖၣ် ဒ်ညီနုၢ်အသိးလီၤ. ပသရၣ်မုၣ်အ့ဘ့ၣ် ခဲအံၤအိၣ်လၢတၢ်ဆါဟံၣ်, ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ် ဃုာ်ဒီးဆၣ်ဒိၣ်ထူမ့ၢ်ဂ့ၤ, ဒီးဆၣ်လီၤအဲၣ်မ့ၢ်ဂ့ၤ, ဒီးပသ့ၣ်ညါဘၣ်လၢပတံၤသ့ကွ့ပၢ် အဝဲဒုဒီး ကသံၣ်သရၣ်ဒုဒီး တတူၢ်လိာ်လၢအီၤဘၣ်, ဒီးအဝဲစ့ၢ်ကီးမ့ၢ်ဒၣ်စံးအ့ၣ်လီၤ. အဃိသတး ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ် ဃုာ်ဒီးပတံၤမၤရံပၢ် ၡၣ်မရံပၢ်, ဒီးတကးဒံးဘၣ် နီၣ်ဂံၢ်လၢမ့ၢ်ဝဲဒၣ်ပမၤခုၣ်ဂ့ၤအပုၢ်ဒ့မုၣ် အဝဲစ့ၢ်ကီးကဘၣ်ကူစါယါဘျါဒံးအသး အဃိသတးလိၣ်ဘၣ်ဒံးတၢ်ထုကဖၣ်လၢအဂီၢ် တကးဒံးဘၣ်တၢ်လၢာ်ဘူၣ်လၢာ်စ့သ့ၣ်တဖၣ်အဂီၢ် ပကသ့ၣ်နီၣ်စ့ၢ်ကီးလၢတၢ်ထုကဖၣ်စ့ၢ်ကီးန့ၣ်လီၤ. ဒီးဒ်ညီနုၢ်ပှၤဆူးပှၤဆါ ဒီးတကးဒံးဘၣ်တၢ်ထုကဖၣ်အဂ့ၢ်အိၣ်ပာ်တ့ၢ်ဝဲအိၣ်အသိး ပသရၣ်မုၣ်သ့ၣ်နီၣ်ဝဲသ့, ဒီးဒ်န့ၣ်အသိးလီၤ. ဒ်သးစီဆှံထိးဘၣ်အီၤအသိး ဘါထုကဖၣ်ဝဲသ့စ့ၢ်ကီးန့ၣ်လီၤ. မုၢ်တဂီၤဒီးနၣ်ရံၣ်ခဲအံၤ ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ် လၢဆိၣ်ဂ့ၤပှၤအိၣ်ဒီးပှၤပတၢ်ဘူၣ်တၢ်ဘါတၢ်ခဲလၢာ်လဲၤအသးဘၣ်လီၤဘၣ်စးအဃိန့ၣ်လီၤ. ဒီးဒ်န့ၣ်အသိး ပစံးဘျုးဘၣ်က့ၤ ပညါသရၣ်မုၣ်လၢဟ့ၣ်ခီဟ့ၣ်နီၤပှၤ ဒီးဟ့ၣ်ဂံၢ်ဘါပှၤလၢကစၢ်ယွၤကလုၢ်ကထါမ့ၢ်ဂ့ၤ, ဒ်န့ၣ်အသိး ပစံးဘျုးဆိဘၣ်စၢၤ ပသရၣ်မုၣ်မုၢ်ၡှံအါ လၢကဘါထုကဖၣ်လၢပဂီၢ်မ့ၢ်ဂ့ၤ, ပသရၣ်ဒိၣ်လၢကဟ့ၣ်ပှၤတၢ်ဆိၣ်ဂ့ၤပျၢ်မ့ၢ်ဂ့ၤ, ဒီးပစံးဘျုးဘၣ်စ့ၢ်ကီး ပပုၢ်ဒ့မုၣ်သရၣ်သရၣ်မုၣ်သ့ၣ်တဖၣ်လၢဖီၣ်န့ၢ်ပှၤစဲးဖီကဟၣ်မ့ၢ်ဂ့ၤ, ပုၢ်ဒ့မုၣ်လၢဆှၢပှၤလၢတၢ်ဒ့မ့ၢ်ဂ့ၤ, ဒီးပစံးဘျုးဘၣ်စ့ၢ်ကီး ယွၤပှၤဂီၢ်မုၢ် ယွၤပှၤစီဆှံသ့ၣ်တဖၣ်ကိးဂၤဒဲးလၢမုၢ်တဂီၤညါအံၤ ဟဲဒီးပာ်ဖှိၣ်သး, ဒီးဟဲဒီးဘူၣ်ထီၣ်ဘါထီၣ်ကစၢ်သးဘိယွၤလၢမုၢ်တဂီၤညါအံၤ, နာ်သပှၢ်တၢၢ်လၢကစၢ်ယွၤဆိၣ်ဂ့ၤသု, လဲၤတၢ်ဒီးသုအိၣ်ဒီးသု, ဒီးသုကဒိးန့ၢ်ဘၣ်သးတၢ်မုာ်တၢ်ခုၣ် သးတၢ်ဃူတၢ်ဖိးဟဲလၢယွၤ, မ့ၢ်ပတၢ်ဆၢဂ့ၤဒီးထုကဖၣ်စ့ၢ်ကီးန့ၣ်လီၤ. ဒီးခဲအံၤ ပကလဲၤဆူတၢ်ထုကဖၣ်, ဒီးပကရူၢ်သကိးပမီထိၣ်, ဒီးတၢ်ထုကဖၣ်တၢ်သးဝံၣ်ထဲတဆၢ မ့ၢ်ဝံၤဒီး ပသရၣ်မုၣ်နီၢ်ကစၢ်ဒၣ်ဝဲကဘါထုကဖၣ်, မ့ၢ်ဝံၤဒီး ဆီၣ်ထွဲက့ၤအီၤလၢကစၢ်ခရံာ်တၢ်ထုကဖၣ်, ဒီးဆူနါပသးတၢ်သးဝံၣ်, ဃုာ်ဒီးပသရၣ်ဒိၣ်နီၢ်ကစၢ်ဒၣ်ဝဲကဟ့ၣ်က့ၤပှၤတၢ်ဆိၣ်ဂ့ၤပျၢ်စ့ၢ်ကီးန့ၣ်လီၤ. 2 ကွဲးနီၣ်တၢ် ဆၢဒိၣ် 7 ဆၢဖိ 10, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢကျဲအၢအိၣ်ဒီး, ယကဒိကနၣ်အီၤလၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. ဘါထုကဖၣ်သကိး. တၢ်ဘျုးဒိၣ်မးလီၤကစၢ်ယွၤဧၢ, ပစံးဘျုးဘၣ်နၤလၢတၢ်ခဲလၢာ်အဖီခိၣ်န့ၣ်လီၤ. အဘူးကတၢၢ်လၢမုၢ်နၤအတၢ်မံ, လၢတၢ်မံလၢတလီၤဆီဒီးတၢ်သံအပူၤဒၣ်လဲာ်န့ၣ် ပဝဲကိးဒံနီၢ်ဂၤဒဲး လၢမုၢ်ဂီၤဒ်သိးအံၤန့ၣ် ပဖုသံနီၣ်ထီၣ်ဘၣ်က့ၤ, ဒီးတကးဘၣ်ပအိၣ်ပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ လၢအကၢကီၣ်ဒီးပဝဲကိးဒံနီၢ်ဂၤဒဲး ဒိၣ်န့ၢ်အါန့ၢ်အလီၢ်, တချုးလၢပလဲၤပက့ၤပဖံးပမၤ ပအိၣ်ပဆိးပအီၣ်ပအီဒံးဘၣ်န့ၣ်ဒီး ပဟဲသကိးဘၣ်လၢကစၢ်အဂီၤထံး, လၢပသုးဘူးပသးလၢကစၢ်ယွၤအအိၣ်, ခီဖျိလၢတၢ်နၢ်ဟူကစၢ်အကလုၢ်ကထါတၢ်မ့ၢ်တၢ်တီ လၢကသိၣ်လိကဒီးပှၤလၢမုၢ်တနံၤအတၢ်လဲၤခီဖျိမ့ၢ်ဂ့ၤ, မုၢ်နံၤမုၢ်သီလၢကစၢ်ကပာ်မူဒံးပှၤအပူၤမ့ၢ်ဂ့ၤ, အဃိဒီးပစံးဘျုးကစၢ်ယွၤဒိၣ်မး, ဒီးလၢပတၢ်ဟဲဒီးဘူၣ်သကိးဘါသကိး လၢတၢ်ဆၢကတီၢ်ဒ်အံၤအဖီခိၣ်ဒၣ်လဲာ်န့ၣ် တၢ်မၤတံာ်တာ်ပှၤတအိၣ်နီတမံၤဘၣ်. ပဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢတၢ်သဘျ့, လၢတၢ်ခွဲးတၢ်ယာ်, လၢတၢ်ဆၢကတီၢ်သ့ၣ်တဖၣ်အဖီခိၣ်, မ့ၢ်တၢ်ဆိၣ်ဂ့ၤဆိၣ်ဝါလၢပဝဲကိးဒံနီၢ်ဂၤဒဲးအဃိန့ၣ်ဒီး ပစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဒီးဒိၣ်န့ၢ်အါန့ၢ်အလီၢ်ပၢ်သးဘိယွၤဧၢ, လၢတၢ်ဘူၣ်တၢ်ဘါတကတီၢ်ဘၣ်တကတီၢ်န့ၣ် ပအိၣ်ဒီးကစၢ်အကလုၢ်ကထါတၢ်မ့ၢ်တၢ်တီလၢ ဟ့ၣ်ဆူၣ်ထီၣ်ပသးအတၢ်ဂံၢ်တၢ်ဘါ လၢပမ့ၢ်ဖိလၢဂံၢ်စၢ်ဘါစၢ်လၢတၢ်ကိးကပၤဒဲး, ဒီးပလီၤဘှံးလီၤတီၤတ့ၢ်မးလၢတၢ်လဲၤခီဖျိသ့ၣ်တဖၣ်အပူၤ, လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤ, ပဝဲတနီၤလၢဟံၣ်ဖိဃီဖိ, ပဝဲတနီၤလၢတၢ်လဲၤခီဖျိလၢတၢ်ကွၢ်ဆၢၣ်မဲာ်လၢတၢ်ဆူးတၢ်ဆါအလီၢ်မံခိၣ်, ပဝဲတနီၤဒုဒီးလၢတၢ်လဲၤအါမံၤအပူၤ, တၢ်လဲၤခီဖျိအပူၤ အါမံၤအါမံၤအပူၤန့ၣ် ပလီၤဘှံးလီၤတီၤဒိၣ်မးန့ၣ် အဝဲအံၤပအၢၣ်လီၤပသးန့ၣ်လီၤ. ဘၣ်ဆၣ်ပသ့ၣ်ညါလၢပတၢ်မ့ၢ်တၢ် ဒီးပတၢ်ဂံၢ်တၢ်ဘါအလီၢ်န့ၣ် မ့ၢ်ဒၣ်ထဲကစၢ်ယွၤ, ဒီးမ့ၢ်ယွၤအကလုၢ်ကထါတၢ်မ့ၢ်တၢ်တီလၢ ကမၤဆူၣ်ထီၣ်ပသးအတၢ်ဂံၢ်တၢ်ဘါ, ဒီးတၢ်လၢအဒုးဆူၣ်ထီၣ်ပသးအတၢ်ဂံၢ်တၢ်ဘါလၢတၢ်ခူသူၣ်လၢအမ့ၢ်တၢ်ထုကဖၣ်လၢကတီၢ်ဒီးနၣ်ရံၣ်အံၤစ့ၢ်ကီးန့ၣ် ပဃ့ကညးဆိကစၢ်ယွၤ, လၢကစၢ်ယွၤကပျၢ်ပဝဲကိးဂၤဒဲး ပတၢ်ဂံၢ်စၢ်ဘါစၢ်လၢအိၣ်ဒီးပှၤ လၢပတၢ်လဲၤခီဖျိအပူၤ, ဒီးကစၢ်ကဒိကနၣ်ဘၣ်ဒံးပတၢ်ဃ့ထုကဖၣ်, ပတၢ်ဃ့သကွံာ်ကညး, ဒီးတၢ်လၢပဃ့ထီၣ်အီၤတမံၤဘၣ်တမံၤစ့ၢ်ကီးန့ၣ် ကမ့ၢ်တၢ်လၢအတုၤထီၣ်ဘးဆူကစၢ်အအိၣ်, ဒီးကဟဲစိာ်န့ၢ်က့ၤပဝဲကိးဂၤဒဲးလၢတၢ်ဆိၣ်ဂ့ၤဆိၣ်ဝါအဂီၢ်န့ၣ် ပၢ်ဧၢ, ပလိၣ်ဘၣ်နတၢ်မၤစၢၤန့ၣ်လီၤ. ဝံသးစူၤပျၢ်ပှၤလၢပဂံၢ်စၢ်, ဒီးဒိကနၣ်ဘၣ်ပတၢ်ထုကဖၣ်စ့ၢ်ကီးန့ၣ်တက့ၢ်. မ်ကစၢ်ယွၤအမံၤကဘၣ်တၢ်မၤလၤကပီၤအီၤ, ဒီးတၢ်စံးထီၣ်ပတြၢၤအီၤအစိၤစိၤဃၣ်န့ၣ်တက့ၢ်. ပၢ်သးဘိယွၤဧၢ, အလီၢ်အိၣ်အါမးလၢပဘၣ်စံးဘျုးနၤန့ၣ်လီၤ. တၢ်လၢနလိၣ်ဘၣ်လၢပအိၣ် အိၣ်ဝဲဒၣ်အါမးလၢပမၤအီၤတထီၣ်ဘးစ့ၢ်ကီးန့ၣ် အိၣ်ဝဲအသိး မ့မ့ၢ်ပဝဲလၢအမ့ၢ်နဖိဂံၢ်စၢ်ဘါစၢ်သ့ၣ်တဖၣ်တခီ, ဖဲလၢပလိၣ်ဘၣ်တၢ်လၢနအိၣ်ထီဘိန့ၣ် နမၤစၢၤပှၤလီၤ. ထီဘိန့ၣ်နဆိၣ်ဂ့ၤပှၤလီၤ. အဃိဒီးပၢ်သးဘိယွၤဧၢ, လၢပတၢ်အိၣ်မူတၢ်လဲၤခီဖျိအပူၤ, ဒ်သိးပကတုၤထီၣ်ဘးကစၢ်အတၢ်ဘၣ်သးအဂီၢ်န့ၣ် ဝံသးစူၤနဲၣ်လိပှၤ, ပၢပှၤ, ဆိၣ်ဂ့ၤပှၤ, ဒီးလဲၤတၢ်ဒီးပှၤလၢပသးသမူတၢ်လဲၤခီဖျိအပူၤစ့ၢ်ကီးန့ၣ်တက့ၢ်. မုၢ်ဂီၤနၣ်ရံၣ်အံၤစ့ၢ်ကီး, ယွၤအကလုၢ်ကထါတၢ်မ့ၢ်တၢ်တီလၢ ပနၢ်ဟူအီၤသ့ၣ်တဖၣ်, ပတိၢ်န့ၢ်ဖံးဃာ်အီၤမ့ၢ်တန့ၢ်ခဲလၢာ်ဘၣ်ဆၣ်, ထဲတထံၣ်တဘီန့ၣ် ကမ့ၢ်တၢ်လၢအသူၣ်လီၤက့ၤအသးလၢပတၢ်အိၣ်မူအပူၤ, လၢပတၢ်လဲၤခီဖျိအပူၤ, ဒီးပကသ့အိၣ်မူတုၤထီၣ်ထီၣ်ဘးခရံာ်ဖိတဂၤအတၢ်အိၣ်မူသကဲးပဝး လၢတၢ်စူၢ်တၢ်နာ်လၢအပှဲၤဒီးတၢ်ဂၢၢ်တၢ်ကျၢၤ, တုၤလၢတၢ်လၢတၢ်ပှဲၤတစုအဂီၢ်န့ၣ် ဝံသးစူၤဒီးမၤစၢၤဘၣ်ပှၤန့ၣ်တက့ၢ်. တၢ်ကွၢ်ဆၢၣ်မဲာ် တၢ်လဲၤခီဖျိ မ့ၢ်ဟဲဒ်လဲၣ်ဒ်လဲၣ်, တၢ်ကွၢ်ဆၢၣ်မဲာ်အကလုာ်ကလုာ်မ့ၢ်ဘၣ်ပှၤနာ်သက့န့ၣ်ဒီး, ပကမ့ၢ်ဖိသ့ၣ်တဖၣ်လၢမၤနၢၤတၢ်လၢကစၢ်ယွၤအပူၤ, ခီဖျိထဲလၢတၢ်စူၢ်တၢ်နာ်အဂၢၢ်အကျၢၤအဂီၢ်န့ၣ်, ပၢပၢၤပှၤ, ဒုးနၢ်ပၢၢ်ပှၤ, ဒီးမၤစၢၤပှၤခီဖျိလၢနကလုၢ်ကထါတၢ်မ့ၢ်တၢ်တီ, အဒိၣ်ကတၢၢ်န့ၣ် သးမုၢ်စီဆှံကမၤတၢ်လၢပဝဲကိးဂၤဒဲးပပူၤအဂီၢ်န့ၣ်, ဆိၣ်ဂ့ၤဘၣ်ပှၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်နကလုၢ်ကထါလၢအဘၣ်တၢ်ဖှံလီၤအီၤကိးမံၤဒဲးစ့ၢ်ကီးန့ၣ်တက့ၢ်. လီၤဆီဒၣ်တၢ် ပသးအိၣ်ဃ့ထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး လၢပတၢ်အိၣ်ဖှိၣ်လီၤ. ပတၢ်အိၣ်ဖှိၣ် နသူၣ်လီၤနဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်, ဒီးပအိၣ်ဂၢၢ်ကျၢၤဘၣ်ဒ်ခရံာ်တၢ်အိၣ်ဖှိၣ်တဖုအသိး, လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤဘၣ်ဆၣ်, နနာ်န့ၢ်ပှၤဒီးနဟ့ၣ်ခွဲးဟ့ၣ်ယာ်ပှၤအဃိ, တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါထုကဖၣ်လၢ ပခိၣ်ပနၢ်ပသရၣ်သမါ, ပှၤမၤသကိးတၢ်ကိးဒံနီၢ်ဂၤဒဲး စးထီၣ်လၢပသရၣ်ဒိၣ် ဃုာ်ဒီးဝဲၤကျိၤတကျိၤဘၣ်တကျိၤ ခိၣ်နၢ်သရၣ်သမါလၢဟ့ၣ်လီၤသးသ့ၣ်တဖၣ်, ဒီးတကးဒံးဘၣ်လၢတၢ်အိၣ်ဖှိၣ်အပူၤ ပှၤမၤသကိးတၢ်ကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ လၢတၢ်လဲၤလၢတၢ်သးတဖျၢၣ်ဃီ မူတ့ၢ်လံမၤတ့ၢ်လံ လဲၤသကိးတ့ၢ်လံအသိး ခါဆူမဲာ်ညါစ့ၢ်ကီးန့ၣ် ပကအိၣ်ဂၢၢ်ဆိးကျၢၤလၢတၢ်သ့ၣ်တဖၣ်အံၤအပူၤ, တၢ်နၢ်ပၢၢ်တၢ်အဲၣ်တၢ်ကွံတၢ်ဃူတၢ်ဖိး တၢ်လဲၤလၢညါလိာ်သးတၢ်ပာ်သးတဖျၢၣ်ဃီအံၤ ကမ့ၢ်ခိၣ်နၢ်သရၣ်သမါပှၤမၤသကိးတၢ်ကိးဒံနီၢ်ဂၤဒဲးအတၢ်န့ၢ်သါ လၢကစိာ်ကဖီထီၣ်ခရံာ်တၢ်သးခုကစီၣ်တၢ်ဖံးတၢ်မၤ လၢတၢ်အိၣ်ဖှိၣ်အတၢ်ဖံးတၢ်မၤ လၢတၢ်သးခုကစီၣ်လၢတၢ်ကိးကပၤဒဲးအပူၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤဘၣ်ပှၤလၢအဟ့ၣ်လီၤအသးလၢတၢ်အိၣ်ဖှိၣ်အပူၤ စးထီၣ်လၢအဒိၣ်တုၤလီၤလၢအဆံးကိးဒံနီၢ်ဂၤဒဲး မ့ၢ်ပတၢ်ဃ့ထူဖးဆၢဂ့ၤဆၢဝါန့ၣ်လီၤ. အဒိၣ်ကတၢၢ်ပဆၢဂ့ၤဆၢဝါဘၣ်စ့ၢ်ကီးဒံး တၢ်အိၣ်ဖှိၣ်ဖိလံၤသ့ၣ်တဖၣ်လီၤ. အိၣ်ဝဲအါဒံအါဂၤန့ၣ်လီၤ. လီၤဆီဒၣ်တၢ် တၢ်အိၣ်ဖှိၣ်ဖိလံၤသ့ၣ်တဖၣ် မ့ၢ်ဒၣ်ပှၤလၢအမၤအီၤတၢ်ဖံးတၢ်မၤလၢအစုထံၣ်န့ၢ်တၢ်ဖံးတၢ်မၤခီဖျိလၢ ကစၢ်ယွၤဟ့ၣ်န့ၢ်သါအီၤ, စုထံၣ်န့ၢ်တၢ်ဖံးအီၣ်မၤအီၣ်သ့ၣ်တဖၣ်အကျိၤအကွာ် မ့ၢ်တဒ်သိးဘၣ်ဆၣ် တၢ်ဖံးတၢ်မၤလၢဖံးတ့ၢ်မၤတ့ၢ်ဝဲသ့ၣ်တဖၣ်ဒုဒီး ခီဖျိလၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါအဃိ လဲၤအသးလၢအဂ့ၤအဂီၢ်ဘၣ်လီၢ်ဘၣ်စးကစီဒီန့ၣ် ပတဲသ့လီၤ. ပတနၢ်ဟူဘၣ်လၢပလီၤဒိလီၤယွၤဘၣ်ကီဘၣ်ခဲဘၣ်ဖှီၣ်ဘၣ်နးနီတဂၤဘၣ်. အဃိဒီးပစံးဘျုးကစၢ်ယွၤ လၢတၢ်အံၤအဖီခိၣ်န့ၣ် ပဆၢဂ့ၤဆၢဝါထုကဖၣ်က့ၤတၢ်အိၣ်ဖှိၣ်ဖိလံၤလၢအအိၣ်ဘူးမ့ၢ်ဂ့ၤ လၢအအိၣ်ယံၤမ့ၢ်ဂ့ၤ လၢအိၣ်လၢတၢ်လီၢ်အဂုၤအဂၤသ့ၣ်တဖၣ်မ့ၢ်ဂ့ၤ ကိးဒံနီၢ်ဂၤဒဲး ကစၢ်ကပၢပၢဘၣ်အဝဲသ့ၣ် ကစၢ်ကဆိၣ်ဂ့ၤဘၣ်အဝဲသ့ၣ် လၢတၢ်အိၣ်မူတၢ်လဲၤခီဖျိအပူၤစ့ၢ်ကီးန့ၣ်တက့ၢ်. ပဆၢဂ့ၤဆၢဝါထုကဖၣ်စ့ၢ်ကီးဒံး ပမိၢ်ပပၢ်ပဒီပုၢ်ဒီဝဲၢ် ပှၤတဂၤဘၣ်တဂၤလၢအဘူၣ်သကိးဘါသကိးတၢ်ဒီးပှၤ တနီၤဒုန့ၣ်အိၣ်လၢထံလီၢ်ကီၢ်ပူၤ တနီၤန့ၣ်အိၣ်လၢထံဂၤကီၢ်ဂၤ အိၣ်ဝဲဒၣ်တၢ်လီၢ်သ့ၣ်တဖၣ်ယံၤဒိၣ်မး ဘၣ်ဆၣ်ခီဖျိလၢကစၢ်အတၢ်ဆိၣ်ဂ့ၤဆိၣ်ဝါအဃိန့ၣ်ဒီး ပဘူၣ်သကိးဘါသကိးဘၣ်လၢတၢ်သးတဖျၢၣ်ဃီ အဃိဒီးပဆၢဂ့ၤဆၢဝါထုကဖၣ်လိာ်သကိးပသး ကယဲၢ်မ့ၢ်ပဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ဒီးပှၤကိးဂၤဒဲး ပအိၣ်ပဆိးတၢ်လီၢ်မ့ၢ်တဒ်သိးဘၣ်ဆၣ် လၢကစၢ်ယွၤအဂၢၤပူၤန့ၣ် ပအိၣ်ဒၣ်တပူၤဃီအသိးန့ၣ်ဒီး ကစၢ်ကဆိၣ်ဂ့ၤဒံးပှၤ ကစၢ်ကပၢပၢဒံးပှၤ ပကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါလၢကစၢ်ယွၤအပူၤ ဒီးမုၢ်တနံၤအံၤ တၢ်လဲၤခီဖျိလၢတၢ်ဖံးတၢ်မၤတၢ်အိၣ်တၢ်ဆိး ကစၢ်ကလဲၤတၢ်ဒီးပှၤ ဒီပုၢ်ဒီဝဲၢ်တနီၤလၢမုၢ်တနၤအတၢ်မံအပူၤစ့ၢ်ကီး ကစၢ်ကလဲၤတၢ်ဒီးအဝဲသ့ၣ် ကစၢ်ကပုၢ်မံလၢ်ဘၣ်အဝဲသ့ၣ် ကမံဘၣ်ပှဲၤဒၣ်မုာ်မုာ်ခုၣ်ခုၣ် ဖုးသံနီၣ်က့ၤလၢမုၢ်ဂီၤပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ မ့ၢ်ပတၢ်ဆၢဂ့ၤဆၢဝါထုကဖၣ်လိာ်သကိးပသး လၢပဝဲလၢပှၤလၢအဘူၣ်သကိးဘါသကိးတၢ်ကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်လီၤ. ဝံသးစူၤမၤစၢၤဒီးဆိၣ်ဂ့ၤဘၣ်ပှၤစ့ၢ်ကီးန့ၣ်တက့ၢ်. ဒိးန့ၢ်အါန့ၢ်အလီၢ် ပၢ်သးဘိယွၤဧၢ, လၢမုၢ်သၢနံၤဒ်သိးအံၤန့ၣ် ပအိၣ်စ့ၢ်ကီးဒီး ပတၢ်အိၣ်ဖှိၣ် ပမိၢ်ခရံာ်တၢ်အိၣ်ဖှိၣ်အိၣ်စ့ၢ်ကီးဒီးတၢ်ထုကဖၣ်တ့ၢ်နံၤ လၢပမိၢ်ပပၢ်သ့ၣ်တဖၣ်ဆှၢတ့ၢ်လံပှၤ ဘိၣ်ဘံတ့ၢ်လံပှၤလၢတၢ်ထုကဖၣ်အသိး မုၢ်တနံၤအံၤ ပမိၢ်ပပၢ်သူၣ်က့သးပှၢ်မံတူာ်ပှၤတီၤ ပှၤတဂၤဘၣ်တဂၤလၢအိၣ်ဒီးတၢ်ခွဲးတၢ်ယာ်လၢကဘၣ်နုာ်လီၤတၢ်ထုကဖၣ်ကိးဂၤဒဲး ကစၢ်ကဆိၣ်ဂ့ၤဘၣ်အဝဲသ့ၣ် ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ ဒီးတၢ်လၢအဝဲသ့ၣ်ကိးထီၣ်ဝဲ ဆှၢထီၣ်ဝဲ တၢ်ထုကဖၣ်အဂ့ၢ်တမံၤဘၣ်တမံၤစ့ၢ်ကီးန့ၣ် ကမ့ၢ်တၢ်လုၢ်မူလၢအတုၤထီၣ်ဘးဆူကစၢ်ယွၤအအိၣ် လၢဟဲစိာ်န့ၢ်က့ၤပဝဲခံခီယာ်ခီလၢတၢ်ဆိၣ်ဂ့ၤဆိၣ်ဝါ ဒီးမုၢ်တနံၤအံၤ ပခိၣ်ပနၢ် ပမိၢ်ပပၢ် ပသရၣ်သမါတဂၤဘၣ်တဂၤလၢ အယူၢ်ထီၣ်အသး ဟ့ၣ်ဆၢဟ့ၣ်ကတီၢ်လၢတၢ်ထုကဖၣ်ကိးဂၤဒဲးစ့ၢ်ကီး ကဘၣ်ဆိၣ်ဂ့ၤဆိၣ်ဝါ ဃုာ်ဒီးပှၤလၢအဘၣ်ထွဲဒီးအဝဲသ့ၣ်ဟံၣ်ဖိဃီဖိ ဒူၣ်ဖိထၢဖိ ကမ့ၢ်တၢ်ဆိၣ်ဂ့ၤတမံၤဃီ မ့ၢ်ပတၢ်ဃ့ထုကဖၣ်ဆၢဂ့ၤဆၢဝါ ဒီးလၢဟါအိၣ်စ့ၢ်ကီးဒီးနွံဖးဖီတၢ်ဘူၣ်တၢ်ဘါ ဆၢဂ့ၤဆၢဝါထုကဖၣ်ဆိ လၢပှၤလၢကဆှၢပှၤလၢကစၢ်ယွၤအဂီၤထံးကိးဂၤဒဲး ကစၢ်ကပၢပၢလၢ်ဘၣ်အဝဲသ့ၣ် ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ သးမုၢ်စီဆှံကမၤတၢ် ဒီးပဝဲလၢဘူၣ်သကိးဘါသကိးတၢ်ကိးဂၤဒဲး ကမ့ၢ်တၢ်ဆိၣ်ဂ့ၤတမံၤဃီ မ့ၢ်ပတၢ်ဃ့ထုကဖၣ်ဒိးအးလီၤဆိ တၢ်ရဲၣ်တၢ်ကျဲၤခဲလၢာ်လၢကစၢ်ယွၤအစုပူၤစ့ၢ်ကီးန့ၣ်လီၤ. တကးဒံးဘၣ်ပၢ်သးဘိယွၤဧၢ, တနွံညါအံၤန့ၣ် ပအိၣ်စ့ၢ်ကီးဒီး တၢ်ရဲၣ်တၢ်ကျဲၤ ဒ်အမ့ၢ်ပခဝ့ၡၢၣ်ပာ်လီၤန့ၢ်ပှၤမုၢ်နံၤလီၤဆီသ့ၣ်တဖၣ်အိၣ်ဝဲအသိး, တနွံအံၤန့ၣ်မ့ၢ်ဝဲဒၣ် သရၣ်သမါအမုၢ်နံၤအသိးန့ၣ်ဒီး ပအိၣ်စ့ၢ်ကီးဒီးတၢ်မၤလိမၤဒိးသ့ၣ်တဖၣ် လၢခံသီ တၢ်မၤလိမၤဒိးလၢသရၣ်သမါသ့ၣ်တဖၣ် လၢဘၣ်တၢ်သုးကျဲၤကတဲာ်ကတီၤန့ၢ်ပှၤလၢပခိၣ်ပနၢ်သ့ၣ်တဖၣ် လၢကဘၣ်တၢ်မၤအီၤလၢပကူစ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤဘၣ်စ့ၢ်ကီးဒ်တၢ်ရဲၣ်တၢ်ကျဲၤသ့ၣ်တဖၣ်အံၤ အဖီခိၣ် ပခိၣ်ပနၢ်ပသရၣ်သမါသ့ၣ်တဖၣ်လၢကဟ့ၣ်ခီဟ့ၣ်နီၤတၢ်မ့ၢ်ဂ့ၤ, ခိၣ်နၢ်သရၣ်သမါသ့ၣ်တဖၣ်လၢကလဲၤဒီးဟံးန့ၢ်သကိးတၢ်မၤလိမၤဒိးသ့ၣ်တဖၣ်မ့ၢ်ဂ့ၤ, တၢ်ရဲၣ်တၢ်ကျဲၤခဲလၢာ်ခဲဆ့ ကလဲၤအသးလၢအဂ့ၤအဂီၢ်ဘၣ်လီၢ်ဘၣ်စး, ဒီးတၢ်လၢ ဟ့ၣ်ခီဟ့ၣ်နီၤမၤလိမၤဒိးလိာ်သကိးသးကိးမံၤဒဲးစ့ၢ်ကီးန့ၣ် ကမ့ၢ်က့ၤတၢ်ဆိၣ်ဂ့ၤဆိၣ်ဝါ လၢပဝဲကိးဒံနီၢ်ဂၤဒဲးအဂီၢ်န့ၣ် ပလိၣ်ဘၣ်ကစၢ်ယွၤအတၢ်မၤစၢၤန့ၣ်လီၤ. တၢ်ရဲၣ်တၢ်ကျဲၤလၢအမ့ၢ်တၢ်သိၣ်လိနဲၣ်လိ ခံသီအတီၢ်ပူၤစ့ၢ်ကီးန့ၣ် ပဒိးပၢဒိးအးလီၤလၢကစၢ်ယွၤအစုပူၤ လၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒုးပူၤဒုးဖျဲးဘၣ်ဒီးကယဲၢ်မ့ၢ်တၢ်တြီမၤတံာ်တာ်ကိးမံၤဒဲးလၢကဟဲစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပသးအိၣ်ဃ့သကွံာ်ကညးထီၣ်တၢ် လီၤဆီဒၣ်တၢ်လၢပှၤဘၣ်ဆူးဘၣ်ဆါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပဒီပုၢ်ဒီဝဲၢ်လၢဘၣ်ဆူးဘၣ်ဆါအိၣ်ဝဲဒၣ်အါမးန့ၣ်လီၤ. ဒီးလၢအသိးအကျါန့ၣ် ပသးအိၣ်ယၢၤထီၣ်စ့ၢ်ကီး ဒီပုၢ်ဒီဝဲၢ်တနီၤအမံၤလၢဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီးန့ၣ်လီၤ. ပဝဲစးဒိၣ်ထူ လၢတၢ်လဲၤခီဖျိလၢတၢ်ဆူးတၢ်ဆါအပူၤ လၢဆၢကတီၢ်ခဲအံၤ လၢတၢ်သီကသံၣ်ဖီၣ်အဆၢကတီၢ် ကစၢ်ကဆိၣ်ဂ့ၤဘၣ်အီၤတက့ၢ်. ကစၢ်ကလဲၤတၢ်ဒီးအီၤတက့ၢ်. ကစၢ်ကဟ့ၣ်ဆူၣ်ထီၣ်အသးအတၢ်ဂံၢ်တၢ်ဘါ လၢတၢ်လဲၤခီဖျိလၢတၢ်ဆူးတၢ်ဆါအပူၤစ့ၢ်ကီးန့ၣ်တက့ၢ်. ပှၤလၢအအံးထွဲကွၢ်ထွဲအီၤ ခိၣ်နၢ်သရၣ်သမါ လၢဘၣ်အံးထွဲကွၢ်ထွဲအီၤကိးဂၤဒဲးမ့ၢ်ဂ့ၤ, မါဒီး ဒီပုၢ်ဒီဝဲၢ်မိၢ်ကိးဒံနီၢ်ဂၤဒဲးလၢအံးထွဲကွၢ်ထွဲအီၤမ့ၢ်ဂ့ၤ, ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, ဒီးပဝဲဒီပုၢ်ဒီဝဲၢ်လၢအိၣ်လၢတၢ်လီၢ်ခံသ့ၣ်တဖၣ် လၢတၢ်ဆီၣ်ထွဲအီၤလၢတၢ်ထုကဖၣ်အံၤစ့ၢ်ကီးန့ၣ် ကမ့ၢ်တၢ်လၢအတုၤထီၣ်ဘးဆူကစၢ်ယွၤအအိၣ်, ဒီးအဝဲအနီၢ်ကစၢ်ဒၣ်ဝဲကဒိးန့ၢ်ဘၣ် တၢ်ကူစါယါဘျါလၢဟဲခီဖျိသးလၢကစၢ်ယွၤအစိကမီၤနီၢ်နီၢ်အပူၤ, ဒီးကဘူၣ်က့ၤဘျါက့ၤ ကအိၣ်ဆူၣ်အိၣ်ချ့က့ၤအဂီၢ်န့ၣ် အဝဲအံၤမ့ၢ်ပတၢ်လိၣ်ပတၢ်မိၣ်န့ၢ်သးလီန့ၣ်လီၤ. နာ်သက့ဒီးကစၢ်အတၢ်ဘၣ်သးဒ်လဲၣ်န့ၣ် ပအၢၣ်လီၤတူၢ်လိာ်စ့ၢ်ကီး, ဒီးပဆၢဂ့ၤဆၢဝါထုကဖၣ်လၢပဝဲၢ်အနီၢ်ကစၢ်ဒၣ်ဝဲ လၢတၢ်ဆူးတၢ်ဆါအပူၤန့ၣ် ကအိၣ်ဒီးသးအတၢ်ဂံၢ်တၢ်ဘါလၢလၢပှဲၤပှဲၤအဂီၢ်, ကအိၣ်ဒီးတၢ်နာ်အဂၢၢ်အကျၢၤလၢကစၢ်အပူၤအဂီၢ်န့ၣ် ပလိၣ်ဘၣ်ယွၤအတၢ်မၤစၢၤ ဒီးကစၢ်အတၢ်မၤဘျါစ့ၢ်ကီးန့ၣ်လီၤ. ဒီးတကးဒံးဘၣ် ပဆၢဂ့ၤဆၢဝါထုကဖၣ်စ့ၢ်ကီးဒ်လၢ အဲၣ်တီလိပၢ် ၡၣ်မရံပၢ် ပဝဲၢ်ပတံၤသ့ၣ်တဖၣ်အံၤန့ၣ် အဝဲသ့ၣ်ဘၣ်လဲၤခီဖျိတၢ်ဆူးတၢ်ဆါလၢအခီၣ်, ဒီးခီၣ်လၢဘၣ်တူၢ်ဘၣ်ဝဲလၢတၢ်ဆူးတၢ်ဆါ လၢတၢ်လဲၤခီဖျိအံၤအဖီခိၣ်စ့ၢ်ကီးန့ၣ် ကစၢ်ဧၢ, နကမၤဘျါဘၣ်ဒံး, ဒီးနကဟ့ၣ်ခွဲးဟ့ၣ်ယာ်ဒံး လၢကအိၣ်ဆူၣ်အိၣ်ချ့ထီၣ်ဘၣ်က့ၤ, ကကဲထီၣ်ဘၣ်ဒံးတၢ်အုၣ်သး လၢကစၢ်အစိကမီၤမၤတၢ်လၢတၢ်လဲၤခီဖျိတမံၤအံၤအဖီခိၣ်အဂီၢ်န့ၣ် ပလိၣ်ဘၣ်စ့ၢ်ကီးကစၢ်ယွၤအတၢ်မၤစၢၤ, ကစၢ်ယွၤအတၢ်သးကညီၤ, ကစၢ်ယွၤအတၢ်လူလီၤဂာ်လီၤတၢ်စိတၢ်ကမီၤ လၢကသံၣ်ကသီလၢဘၣ်အိၣ်ဘၣ်ဖှူ ဘၣ်ဆဲးဝဲ, ဒီးတၢ်အီၣ်တၢ်အီလၢဟံးန့ၢ်အီၣ်ဝဲအဖီခိၣ်စ့ၢ်ကီးန့ၣ် ပလိၣ်ဘၣ်ယွၤအတၢ်မၤစၢၤန့ၣ်လီၤ. ပၢ်သးဘိယွၤဧၢ, ဝံသးစူၤမၤစၢၤဘၣ်စ့ၢ်ကီး ပဝဲၢ်သ့ၣ်တဖၣ် ပတံၤသ့ၣ်တဖၣ် လၢအတၢ်လဲၤခီဖျိလၢတၢ်ဆူးတၢ်ဆါသ့ၣ်တဖၣ်အံၤအပူၤစ့ၢ်ကီးန့ၣ်တက့ၢ်. ဒီးလီၤဆီဒၣ်တၢ် ပသးအိၣ်ဃ့ထုကဖၣ်စ့ၢ်ကီးဒ်လၢ ပသရၣ်မုၣ်အ့ဘ့ၣ် အဝဲစ့ၢ်ကီးန့ၣ်လၢဘၣ်လဲၤခီဖျိတၢ်ဆူးတၢ်ဆါ, ဒီးဆၢကတီၢ်ခဲအံၤန့ၣ် ပနၢ်ပၢၢ်လၢအိၣ်လၢတၢ်ဆါဟံၣ် လၢအဝဲကဘၣ်လဲၤခီဖျိ ဘၣ်ဃးဒီးအသက်ရှူလမ်းကြောင်း ကဘၣ်ကွၢ်ဝဲဒၣ် မှန်ပြောင်း အဃိန့ၣ်ဒီးလၢတၢ်အံၤအဖီခိၣ်န့ၣ် လိၣ်ဘၣ်စဲဃဲတၢ်ဂံၢ်တၢ်ဘါလၢနီၢ်ခိ, လိၣ်ဘၣ်စဲဃဲတၢ်ဂံၢ်တၢ်ဘါလၢနီၢ်သးစ့ၢ်ကီးန့ၣ်လီၤ. ကစၢ်ယွၤဧၢ, ပဃ့ကညးတၢ်ဆူနၤလီၤ. ဝံသးစူၤမၤစၢၤဘၣ်ပသရၣ်မုၣ်အနီၢ်ကစၢ်ဒၣ်ဝဲ လၢတၢ်လဲၤခီဖျိတမံၤအံၤအပူၤ, လၢတၢ်ကွၢ်ဆၢၣ်မဲာ်လၢတၢ်ဆူးတၢ်ဆါအံၤအဖီခိၣ်, ကစၢ်ကဟ့ၣ်ဘၣ်အီၤသးအတၢ်ဂံၢ်တၢ်ဘါလၢတၢ်နာ်အလၢအပှဲၤ, ဒီးကစၢ်အတၢ်မၤလီၤလးလၢအဝဲအဖီခိၣ် ကပလၢၢ်ဘၣ်ဝဲနီၢ်နီၢ်, ဒီးလၢတၢ်အံၤအဖီခိၣ်န့ၣ် ကမ့ၢ်က့ၤတၢ်ထူးတၢ်တီၤ လၢဟဲစိာ်န့ၢ်က့ၤအီၤ ခီဖျိတၢ်ဂံၢ်တၢ်ဘါ, တၢ်အိၣ်ဆူၣ်အိၣ်ချ့, တၢ်ကိညၢ်ထီၣ်က့ၤလၢတၢ်ဆူးတၢ်ဆါအံၤအပူၤ, အဒိၣ်ကတၢၢ်တၢ်ဘျါက့ၤလၢတၢ်ဆူးတၢ်ဆါအံၤအပူၤကသ့အဂီၢ်န့ၣ် ပၢ်ဧၢ, ဝံသးစူၤဒီးသးကညီၤမၤစၢၤဘၣ် ပသရၣ်မုၣ်အ့ဘ့ၣ် လၢတၢ်လဲၤခီဖျိလၢတၢ်ဆူးတၢ်ဆါတမံၤအံၤစ့ၢ်ကီးန့ၣ်တက့ၢ်. ဒီးပဆၢဂ့ၤဆၢဝါထုကဖၣ်စ့ၢ်ကီးဒ်လၢ ပညါအါမုၢ်မ့ၢ်ဂ့ၤ, အတံၤမၤရံပၢ် လၢဘၣ်ဃးဒီးကီၢ်ယူၢ်တၢ်ဆူးတၢ်ဆါမ့ၢ်ဂ့ၤ, ဒီးပတံၤသ့ကွ့ပၢ်စ့ၢ်ကီး လၢတၢ်ဆူးတၢ်ဆါအံၤစ့ၢ်ကီးန့ၣ်လီၤ. လၢတၢ်အံၤအဖီခိၣ်ဒၣ်လဲာ်န့ၣ် ကသံၣ်သရၣ်သရၣ်မုၣ်သ့ၣ်တဖၣ်ဒုဒီး ကွၢ်အီၤဒုဒီး တၢ်မုၢ်လၢ်တအိၣ်ဒၣ်လဲာ်န့ၣ် အိၣ်စ့ၢ်ကီးလီၤ. အဝဲအံၤအိၣ်ဒၣ်လၢပဝဲပှၤကညီသ့ၣ်တဖၣ် ပတၢ်ကူၣ်ဘၣ်ကူၣ်သ့ တၢ်သ့ၣ်ညါအဖီခိၣ်ဒီးပဆၢတဲာ်အီၤဒ်သိးအံၤန့ၣ်လီၤ. ကစၢ်ယွၤအတၢ်ဆၢကတီၢ်လၢပဒီပုၢ်ဒီဝဲၢ် လၢဘၣ်လဲၤခီဖျိတၢ်ဆူးတၢ်ဆါသ့ၣ်တဖၣ်အဖီခိၣ်န့ၣ် အိၣ်ဒ်လဲၣ်န့ၣ် ပတထံၣ်ပတသ့ၣ်ညါဘၣ်. ဘၣ်ဆၣ်ထဲတမံၤန့ၣ် ဖဲတၢ်ဆၢကတီၢ်အိၣ်ဒံးဒီးပှၤဒုဒီး ပတၢ်မုၢ်လၢ်တဟါမၢ်လၢကစၢ်ယွၤအပူၤဘၣ်. အဃိန့ၣ်ဒီးပဃ့ထုကဖၣ်စ့ၢ်ကီးဒ်လၢ ပတံၤပညါသ့ၣ်တဖၣ် ပဝဲၢ်မုၣ်သ့ၣ်တဖၣ်လၢဘၣ်လဲၤခီဖျိ တၢ်ဆူးတၢ်ဆါသ့ၣ်တဖၣ်အံၤအဖီခိၣ် ကစၢ်ဧၢ, နကလူလီၤဂာ်လီၤက့ၤ တၢ်ဆိၣ်ဂ့ၤဆိၣ်ဝါ, နကလူလီၤဂာ်လီၤက့ၤ နစိနကမီၤ လၢကသံၣ်ကသီ လၢတၢ်အီၣ်တၢ်အီအဒိၣ်ကတၢၢ်ဒုဒီး လၢတၢ်ဆူးတၢ်ဆါအံၤအဖီခိၣ် သးအတၢ်လီၤဘှံးလီၤတီၤလၢဘၣ်လဲၤခီဖျိဝဲအံၤန့ၣ် ကစၢ်ကဒုးဆူၣ်ထီၣ်ဘၣ်က့ၤအဂီၢ်န့ၣ် ပလိၣ်ဘၣ်ယွၤအတၢ်မၤစၢၤန့ၣ်လီၤ. ဝံသးစူၤဆိၣ်ဂ့ၤဘၣ်အဝဲသ့ၣ် လၢတၢ်လဲၤခီဖျိ လၢတၢ်ဆူးတၢ်ဆါအပူၤ တၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤ, တၢ်ဆါတမံၤအံၤ ဖဲလၢပနၢ်ဟူအီၤဒၣ်က့ၤအီၤန့ၣ် တၢ်မိၣ်သံလိာ်ပသးန့ၣ်လီၤ. ပတဆၢအိၣ်မူဘၣ်လၢၤဘၣ်. ဘၣ်ဆၣ်ကစၢ်ယွၤမၤတၢ်လၢပဂီၢ်သ့န့ၣ်လီၤ. ကစၢ်မၤတၢ်လီၤလးလၢပဂီၢ်သ့စ့ၢ်ကီးန့ၣ်လီၤ. ထဲတမံၤန့ၣ် ပကဘၣ်အိၣ်ခိးလၢတၢ်သးစူၤအဃိန့ၣ်ဒီး လၢတၢ်ထုကဖၣ်လၢဆၢကတီၢ်အံၤစ့ၢ်ကီး လၢတၢ်နာ်အပူၤ ပဃ့ထုကဖၣ်လၢပဒီပုၢ်ဒီဝဲၢ် ပမုၢ်ဂၢ်ဖါတံၢ်သ့ၣ်တဖၣ်အဂီၢ် လၢတၢ်ဆူးတၢ်ဆါအံၤအပူၤဒၣ်က့ၤအီၤန့ၣ် ကစၢ်ဧၢ, ပနာ်နၤလီၤ. ပမုၢ်လၢ်တၢ်ဆူနအိၣ်န့ၣ်လီၤ. မ့ၢ်ဘၣ်ဒ်နသးဒီး ဝံသးစူၤ ဟ့ၣ်ဘၣ်က့ၤအဝဲသ့ၣ်တၢ်အိၣ်ဆူၣ်အိၣ်ချ့ တၢ်ဂံၢ်တၢ်ဘါလၢအတၢ်အိၣ်မူ လၢတၢ်လဲၤခီဖျိအပူၤစ့ၢ်ကီးန့ၣ်တက့ၢ်. ဒီးပၢ်သးဘိယွၤဧၢ, ပသးအိၣ်ဃ့ထုကဖၣ်စ့ၢ်ကီးဒ်လၢ ပပုၢ်ဒ့မုၣ်နီၢ်ဂ့ၤအဂီၢ်လီၤ. တၢ်လဲၤခီဖျိဒုဒီးကီဒိၣ်မးလီၤ. တၢ်ကွၢ်ဆၢၣ်မဲာ်အံၤအပူၤန့ၣ် ကဘၣ်ကူစါယါဘျါအသးန့ၣ် ကျိၣ်စ့စ့ၢ်ကီးန့ၣ် လၢာ်ဝဲအါမးန့ၣ်လီၤ. အဃိဒီးပဃ့တၢ်လၢကစၢ်ယွၤအအိၣ်လိၤလိၤလီၤ. တၢ်အံၤန့ၣ် ပဝဲပှၤကညီကဒဲကဒဲ ပမ့ၢ်မၤစၢၤလိာ်သကိးပသးဒၣ်က့ၤအီၤန့ၣ် တမ့ၢ်တၢ်လၢအတုၤထီၣ်ထီၣ်ဘးဘၣ်. အဃိဒီးပဃ့တၢ်လၢပပုၢ်ဒ့မုၣ်အနီၢ်ကစၢ်ဒၣ်ဝဲ လၢတၢ်လဲၤခီဖျိ လၢတၢ်ဆူးတၢ်ဆါအံၤအဖီခိၣ် ကစၢ်ယွၤမ့ၢ်ဘၣ်အသးဒီးပနာ်လၢကျဲကအိးထီၣ်လၢအဝဲအဂီၢ် လၢအဝဲကကူစါယါဘျါဘၣ်က့ၤအသး, ဒီးမုၢ်တနံၤန့ၣ် ကကဲထီၣ်က့ၤတၢ်အုၣ်သးလၢအဝဲအဂီၢ် လီၤလိၢ်လီၤလး လၢပှၤအါဂၤကထံၣ်က့ၤကစၢ်ယွၤအလၤကပီၤန့ၣ် မ့ၢ်ပတၢ်နာ် ဒီးမ့ၢ်ပတၢ်ဃ့ထုကဖၣ်လၢပပုၢ်ဒ့မုၣ်နီၢ်ဂ့ၤအနီၢ်ကစၢ်ဒၣ်ဝဲအဂီၢ် လီၤလီၤဆီဆီစ့ၢ်ကီးန့ၣ်လီၤ. ဝံသးစူၤအိၣ်လၢ်ဒီးအီၤ, ဆိၣ်ဂ့ၤဘၣ်အီၤ, ဒ်ကစၢ်အတၢ်ဆိၣ်ဂ့ၤအသိးန့ၣ်ဒီး ကစၢ်ပာ်မူဒံးအီၤအသိးန့ၣ်ဒီး ကစၢ်ကဟ့ၣ်ခွဲးဟ့ၣ်ယာ်ဒံးအီၤလၢတၢ်ကူစါယါဘျါအဖီခိၣ်, လၢတၢ်လၢာ်ဘူၣ်လၢာ်စ့ၤအဖီခိၣ်ကသ့အဂီၢ်စ့ၢ်ကီးန့ၣ် ပၢ်ဧၢ, ဝံသးစူၤဒီးသးကညီၤမၤစၢၤ ဒီးဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒီးပဆၢဂ့ၤဆၢဝါထုကဖၣ်စ့ၢ်ကီးဒ်လၢ ပသရၣ်မုၣ်စ့ဒိၣ်, ပဝဲၢ်ကိာ်ဘိဝါ, ဒီးပပုၢ်အဲၣ်ခုၣ်မူဝါသ့ၣ်တဖၣ် လၢတၢ်လဲၤခီဖျိ လၢတၢ်ကွၢ်ဆၢၣ်မဲာ် လၢဘၣ်ဃးဒီးအာရုံကြောအားနည်း လၢကလံၤအဲၣ်ဒိးဘၣ်အီၤ နာ်သက့န့ၣ်ဒီး ခီဖျိလၢကစၢ်အတၢ်ဆိၣ်ဂ့ၤဆိၣ်ဝါအဃိန့ၣ်ဒီး တမ့ၢ်ဒ်လၢအနးတုၤဒၣ်လဲာ်လၢဘၣ်အိၣ်လၢလီၢ်မံခိၣ်ဘၣ်. အဃိဒီးပစံးဘျုးကစၢ်ယွၤဒိၣ်မးန့ၣ်လီၤ. ဖဲလၢအဝဲသ့ၣ်အိၣ်အီၤ ဆဲးကါကသံၣ်ကသီသူစွဲတၢ်တမံၤဂ့ၤတမံၤဂ့ၤန့ၣ် ကမ့ၢ်တၢ်လၢဟဲစိာ်န့ၢ်က့ၤတၢ်ဂံၢ်တၢ်ဘါလၢအဝဲသ့ၣ်အဂီၢ် ထူၣ်ပျၢ်လၢအဂံၢ်စၢ်ဘါစၢ်သ့ၣ်တဖၣ်န့ၣ် ကဂံၢ်ဆူၣ်ထီၣ်က့ၤ ဒီးကအိၣ်ဆူၣ်အိၣ်ချ့ထီၣ်က့ၤလၢလၢပှဲၤပှဲၤ လၢတၢ်ဆူးတၢ်ဆါတမံၤအံၤအပူၤကသ့အဂီၢ်စ့ၢ်ကီးန့ၣ် ဝံသးစူၤဒီးသးကညီၤမၤစၢၤဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပဆၢဂ့ၤဆၢဝါထုကဖၣ်စ့ၢ်ကီးဒ်လၢ ပပုၢ်ဖီမူအဝဲနီၢ်ကစၢ်ဒၣ်ဝဲဘၣ်လဲၤခီဖျိစ့ၢ်ကီး တၢ်ဆူးတၢ်ဆါလၢအမ့ၢ်သးအတၢ်ဆူးတၢ်ဆါ အတၢ်ဂံၢ်စၢ်ဘါစၢ် တဘျီဘၣ်တဘျီန့ၣ် အဝဲဘၣ်လဲၤခီဖျိဝဲ, အဃိဒီးပဆၢဂ့ၤဆၢဝါဘၣ်အီၤ, ဒ်အမ့ၢ်မိၢ်သးစၢ်တဂၤအသိး လၢတၢ်လဲၤခီဖျိအံၤအပူၤ ကစၢ်ယွၤကဆိၣ်ဂ့ၤဘၣ်အီၤ, ဃုာ်ဒီးဖိမုၣ်ဖိ ဃုာ်ဒီးဝၤသးဘိ လၢတၢ်လဲၤခီဖျိသကိး, ဃုာ်ဒီးမိၢ် ဃုာ်ဒီးဒီပုၢ်ဒီဝဲၢ်ကိးဒံနီၢ်ဂၤဒဲးစ့ၢ်ကီး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ဒီးတကးဒံးဘၣ်ပၢ်သးဘိယွၤဧၢ, ပဃ့ထုကဖၣ်စ့ၢ်ကီးဒ်လၢ ပဝဲၢ်မုၣ်ဖိတၢ်တံၤမိၢ်အနီၢ်ကစၢ်ဒၣ်ဝဲ, အဝဲဒုဒီးခီဖျိလၢကစၢ်အစိကမီၤ ကစၢ်အတၢ်ဆိၣ်ဂ့ၤအဃိဒုဒီး ကူစါယါဘျါဘၣ်အသးဂ့ၤဂ့ၤဘၣ်ဘၣ်, အဃိဒီးပစံးဘျုးဘၣ်ကစၢ်ယွၤဒိၣ်မး, တ တၢ်ဆူးတၢ်ဆါသ့ၣ်တဖၣ် ကဘူၣ်က့ၤဘျါက့ၤဂ့ၤဂ့ၤဘၣ်ဘၣ်အဂီၢ်စ့ၢ်ကီးန့ၣ် ပလိၣ်ဘၣ်ဒံးကစၢ်ယွၤအတၢ်မၤစၢၤန့ၣ်လီၤ. ဝံသးစူၤဆိၣ်ဂ့ၤဘၣ်စ့ၢ်ကီးဒံးပဝဲမုၢ်နီၢ်ကစၢ်ဒၣ်ဝဲ လၢတၢ်လဲၤခီဖျိအပူၤ ကလဲၤခီဖျိဘၣ်ဝဲပှဲၤဒီးယွၤအတၢ်ဆိၣ်ဂ့ၤ, ဒီးကဘူၣ်က့ၤဘျါက့ၤ ဃုာ်ဒီးပှၤလၢအအိၣ်ဘူးဒီးအီၤ ဝၤသးဘိမ့ၢ်ဂ့ၤ, ဖိခွါသ့ၣ်တဖၣ်ကိးဂၤဒဲးလၢအအိၣ်လၢတၢ်မၤလိမၤဒိး ကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤအပူၤ မ့ၢ်ပတၢ်ဃ့ထုကဖၣ် ဒီးမ့ၢ်ပတၢ်ဆၢဂ့ၤဆၢဝါဘၣ်စ့ၢ်ကီးန့ၣ်လီၤ. ဒီးတကးဒံးဘၣ်ပၢ်သးဘိယွၤဧၢ, မုၢ်တနံၤအံၤ ပှၤလၢအချုးန့ၢ်ဘၣ်နံၤအိၣ်ဖျဲၣ်ဆၢက့ၤ, ဒီးဟံၣ်ဖိဃီဖိလၢချုးန့ၢ်ဘၣ်နံၣ်သးခုသ့ၣ်တဖၣ် ကိးဟံၣ်ကိးဂၤကိးဒူၣ်ဒဲး ပဆၢဂ့ၤဆၢဝါဘၣ်အဝဲသ့ၣ် ဒ်အဝဲသ့ၣ်ချုးန့ၢ်ဘၣ်နံၣ်သးခု နံၣ်သးခုအသိးန့ၣ်ဒီး ကစၢ်အတၢ်ဆိၣ်ဂ့ၤဆိၣ်ဝါကလီၤဘၣ်လၢအဝဲသ့ၣ်ကိးဂၤဒဲးအလိၤ, ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါလၢနီၢ်ခိလၢသူၣ်လၢသး, ကသးခုဘၣ်လၢယွၤအတၢ်စိာ်ဆှၢလၤဘၣ်အဝဲသ့ၣ်, ဒီးတကးဘၣ်ခါဆူမဲာ်ညါတၢ်အိၣ်မူစ့ၢ်ကီးန့ၣ် ကဘၣ်ဘျုးလၢကစၢ်ယွၤလၢတၢ်အိၣ်မူကိးမံၤဒဲးအပူၤကသ့အဂီၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ် ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤမ့ၢ်ဂ့ၤ, ဟံၣ်ဖိဃီဖိလၢအချုးန့ၢ်နံၣ်သးခုမ့ၢ်ဂ့ၤ ကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. ဝံသးစူၤဒိကနၣ်ဘၣ်ပတၢ်ထုကဖၣ် ဒီးသးကညီၤဒီးမၤစၢၤဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ဒီးတကးဒံးဘၣ် ပသးအိၣ်ဃ့ထုကဖၣ်ဆၢဂ့ၤဆၢဝါစ့ၢ်ကီးဒံးလၢ လီၤဆီဒၣ်တၢ် ပဖိမုၣ်ဖိခွါဆံးသ့ၣ်တဖၣ်အဂီၢ်, ဒီးဆၢကတီၢ်ခဲအံၤန့ၣ် ပထံၣ်ဘၣ်လၢတၢ်ဆါဟံၣ်ဆါဒၢးသ့ၣ်တဖၣ် အိၣ်အါထဲဖိသၣ်သ့ၣ်တဖၣ်လီၤ. ဆၢကတီၢ်ခဲအံၤန့ၣ် တၢ်စူၤလီၤအဆၢကတီၢ် ဒီးတၢ်ဃူတၢ်ဃာ်အ့ၣ်အဆၢကတီၢ်အသိးန့ၣ်ဒီး တၢ်လဲၤခီဖျိလၢအမ့ၢ် သွေးလွန်တုပ်ကွေး တၢ်ဆူးတၢ်ဆါမ့ၢ်ဂ့ၤ, ဒီးတၢ် ရာသီတုပ်ကွေး သ့ၣ်တဖၣ်မ့ၢ်ဂ့ၤန့ၣ် အဝဲအံၤဘၣ်ဝဲဒၣ်ဖိဒံဖိသၣ်သ့ၣ်တဖၣ် တကးဘၣ်ဘၣ်စ့ၢ်ကီးပဝဲလၢပှၤအဒိၣ်သ့ၣ်တဖၣ်စ့ၢ်ကီးလီၤ. အဃိဒီးပဃ့ထုကဖၣ်လၢကစၢ်ယွၤအအိၣ်လီၤ. ကစၢ်ဧၢ, ဝံသးစူၤ ဒီသဒၢဘၣ်စ့ၢ်ကီး ပဖိပလံၤသ့ၣ်တဖၣ် လၢမၤလိမၤဒိးတၢ်ကိးကဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါလၢကစၢ်ယွၤအပူၤ ဒီးအဒိၣ်ကတၢၢ် ဖိသၣ်တနီၤလၢဘၣ်အိၣ်ဒီး တၢ်ကူစါယါဘျါလၢတၢ်ဆါဟံၣ်ဆါဒၢးသ့ၣ်တဖၣ်စ့ၢ်ကီး ကအိၣ်ဆူၣ်အိၣ်ချ့ထီၣ်ဘၣ်က့ၤ, ကအိၣ်ဂံၢ်အိၣ်ဘါဘၣ်က့ၤလၢလၢပှဲၤပှဲၤ, ဒီးကနုာ်လီၤဘၣ်က့ၤလၢတၢ်မၤလိမၤဒိးအပူၤ ဂ့ၤဂ့ၤဘၣ်ဘၣ် ကိးဒံနီၢ်ဂၤဒဲးအဂီၢ်န့ၣ် ပၢ်သးဘိယွၤဧၢ, ဝံသးစူၤဒီးမၤစၢၤဒီးဆိၣ်ဂ့ၤဘၣ် နဖိမုၣ်ဖိခွါဆံးမ့ၢ်ဂ့ၤ, ဒီးနဖိမုၣ်ဖိခွါလၢဘၣ်အိၣ်လၢ တၢ်ဆူးတၢ်ဆါအပူၤ ကိးဒံနီၢ်ဂၤဒဲး လၢပတကိးထီၣ်အမံၤသ့ၣ်တဖၣ် လၢအိၣ်လၢဟံၣ်လၢဃီ လၢအိၣ်လၢတၢ်ဆါဟံၣ်ဆါဒၢး, ဒီးတနီၤန့ၣ်လၢတၢ်ကွၢ်ဆၢၣ်မဲာ်တၢ်ဆူးတၢ်ဆါလၢအမ့ၢ် ရာသီတုပ်ကွေး တၢ်ဆူးတၢ်ဆါလၢနါဒ့ဘံၣ် လၢဘၣ်ကူး လၢကီၢ်ယူဒိဆါ လၢတၢ်တကံတကးသ့ၣ်တဖၣ်အပူၤကိးဂၤဒဲး ကစၢ်ကဒုးထံၣ်န့ၢ် ကသံၣ်ကသီလၢကဘၣ်အိၣ်ဘၣ်အီၣ်ဝဲ တၢ်အီၣ်တၢ်အီလၢကဘၣ်ဟံးန့ၢ်ဝဲ ဒီးအဒိၣ်ကတၢၢ်ဒုဒီး တၢ်ခဲလၢာ်ကမ့ၢ်တၢ်လၢဟဲခီဖျိသးလၢကစၢ်ယွၤအစိကမီၤ, ဒီးကမ့ၢ်တၢ်လၢအမၤဘျါက့ၤအဝဲသ့ၣ်, အဒုးဆူၣ်ထီၣ်က့ၤအဝဲသ့ၣ်, အဒုးအိၣ်ဆူၣ်အိၣ်ချ့အဝဲသ့ၣ် အနီၢ်ခိနီၢ်သးကသ့အဂီၢ်စ့ၢ်ကီးန့ၣ် ပၢ်ဧၢ, ဝံသးစူၤဒီးသးကညီၤမၤစၢၤန့ၣ်တက့ၢ်. ဒီးပနၢ်ပၢၢ်စ့ၢ်ကီးလၢတနံၤအံၤန့ၣ် ပပၢ်သ့ၣ်တဖၣ်အိၣ်စ့ၢ်ကီးဒီးအတၢ်တိာ်တၢ်မုၢ်လၢ် လၢကလဲၤဝဲဒၣ်လၢအူယ့ၣ်ဒီး လၢတၢ်မၤဂ့ၤထီၣ်က့ၤ ဖိမုၣ်ဖိခွါဆံးသ့ၣ်တဖၣ် အတၢ်မၤလိမၤဒိး အလီၢ်အကျဲ တၢ်လီၢ်ဖိသ့ၣ်တဖၣ်အံၤအဃိသတးန့ၣ်ဒီး လၢတၢ်အံၤအဖီခိၣ် လၢအဝဲသ့ၣ်အတၢ်လဲၤ ဒီးလၢတၢ်မၤသကိးတၢ်ခဲလၢာ်အပူၤ ကစၢ်ကဆိၣ်ဂ့ၤဘၣ်ပပၢ်သ့ၣ်တဖၣ် ပဝဲၢ်သ့ၣ်တဖၣ် ပပုၢ်သ့ၣ်တဖၣ် လၢတၢ်မၤသကိးအပူၤ ဒီးကလဲၤဒီးမၤဘၣ်ဝဲဂ့ၤဂ့ၤဘၣ်ဘၣ်, ဒီးလီၤဆီဒၣ်တၢ်ပအူယ့ၣ်ဒီးအိၣ်စ့ၢ်ကီးဒီး တီၤဘျီကၠိ ပဆၢဂ့ၤဆၢဝါဘၣ် ဖိလံၤလၢအဟဲဒီးမၤလိမၤဒိးတၢ်သ့ၣ်တဖၣ်မ့ၢ်ဂ့ၤ, သရၣ်မုၣ်လၢအဟ့ၣ်လီၤအသး လၢတၢ်သးခုကစီၣ်တၢ်ဖံးတၢ်မၤ, ကစၢ်ဧၢ, နကဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲးတက့ၢ်. ဒီးလီၤဆီဒၣ်တၢ် ပသ့ၣ်ညါဘၣ်စ့ၢ်ကီးလၢဖိလၢအဟဲမၤလိမၤဒိးသ့ၣ်တဖၣ်အါဒၣ်တက့ၢ်ဒုဒီး တမ့ၢ်ဒံးပှၤလၢအသ့ၣ်ညါကစၢ်ယွၤဘၣ်. အဃိန့ၣ်ဒီး လၢတၢ်အံၤအဖီခိၣ်န့ၣ် ကစၢ်အလၤကပီၤကအိၣ်ဖျါထီၣ် ဒီးကထံၣ်က့ၤခရံာ်နီၢ်နီၢ် လၢတၢ်အုၣ်က့ၤခီၣ်က့ၤကစၢ်လၢအဝဲသ့ၣ်အတၢ်အိၣ်မူပူၤအဂီၢ်န့ၣ် အဝဲအံၤပလိၣ်ဘၣ်ကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဝံသးစူၤဆိၣ်ဂ့ၤဘၣ်ဖိလံၤလၢဟဲဒီးမၤလိတၢ်, မိၢ်ပၢ်လၢဆှၢဖိဆှၢလံၤကိးဂၤဒဲး, ဒီးတကးဘၣ်သရၣ်မုၣ်လၢဟ့ၣ်လီၤအသးလၢတၢ်သးခုကစီၣ်တၢ်ဖံးတၢ်မၤ, ဃုာ်ဒီးဟံၣ်ဖိဃီဖိဒူၣ်ဖိထၢဖိကိးဒံနီၢ်ဂၤဒဲးစ့ၢ်ကီး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါအဂီၢ် မ့ၢ်ပတၢ်ဃ့ထုကဖၣ်, ဒီးမ့ၢ်ပတၢ်ဆၢဂ့ၤဆၢဝါဘၣ်စ့ၢ်ကီးန့ၣ်လီၤ. ဒီးတကးဒံးဘၣ်ပၢ်သးဘိယွၤဧၢ, ဖဲလၢပဘူၣ်တၢ်ဘါတၢ်တဘျီဘၣ်တဘျီ, ပထံၣ်ဘၣ်လၢ ပမိၢ်ပပၢ် ပဒီပုၢ်ဒီဝဲၢ်လၢအဘူၣ်သကိးဘါသကိးတၢ်ဒီးပှၤ, လၢအိၣ်ဝဲဒၣ်လၢ Zoom သ့ၣ်တဖၣ်အပူၤမ့ၢ်ဂ့ၤ, လၢ Facebook Live Stream လၢ YouTube သ့ၣ်တဖၣ် အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ပမ့ၢ်တထံၣ်လိာ်ဘၣ်ပသးလၢမဲာ်သကိးမဲာ်ဘူးဘူးတံၢ်တံၢ်ဘၣ်ဆၣ်, လၢတၢ်ထုကဖၣ် ပဆှၢတ့ၢ်လံ, ဒီးကစၢ်ယွၤဆိၣ်ဂ့ၤတ့ၢ်လံပှၤအသိးန့ၣ်ဒီး, ဆၢကတီၢ်ခဲအံၤစ့ၢ်ကီး ပဆၢဂ့ၤဆၢဝါထုကဖၣ် ပမိၢ်ပၢ်ခိၣ်နၢ်သရၣ်သမါ ဒီပုၢ်ဒီဝဲၢ်တဂၤဘၣ်တဂၤလၢအဘူၣ်သကိးဘါသကိးတၢ်ဒီးပှၤ ကိးဒံနီၢ်ဂၤဒဲး ကအိၣ်ဆူၣ်အိၣ်ချ့အိၣ်ဂံၢ်အိၣ်ဘါ, မုၢ်တနံၤအတၢ်အိၣ်မူတၢ်လဲၤခီဖျိ ကဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤအပူၤ, မုၢ်တနၤအတၢ်လဲၤခီဖျိစ့ၢ်ကီး ကဘၣ်ဘျုးဘၣ်ဆိၣ်ဂ့ၤလၢတၢ်လဲၤခီဖျိအပူၤ, မ့ၢ်ပတၢ်ဃ့ထုကဖၣ်ဆၢဂ့ၤဆၢဝါ, ဒီးလၢအကျါဒုဒီးပသ့ၣ်နီၣ်ဘၣ်စ့ၢ်ကီးဒံး ပပၢ်သရၣ်ဆိ လၢတၢ်လဲၤလၢကီၢ်အမဲရကၤ လၢတၢ်လဲၤတၢ်က့ၤအပူၤစ့ၢ်ကီး ကစၢ်ယွၤကဆိၣ်ဂ့ၤဘၣ်အီၤ, ပနာ်လၢကတုၤဘၣ်ဝဲဂ့ၤဂ့ၤဘၣ်ဘၣ်, ဒီးလၢတၢ်သးခုကစီၣ်တၢ်ဖံးတၢ်မၤအပူၤ ကစၢ်ဆှၢတ့ၢ်လံအီၤအသိး ကစၢ်ကဆှၢဒံးအီၤ လၢတၢ်ဟးထီၣ်က့ၤလီၤတၢ်အိၣ်တၢ်ဆိး ဃုာ်ဒီးပှၤလၢအလဲၤသကိးတၢ်ဒီးအီၤကိးဒံနီၢ်ဂၤဒဲးစ့ၢ်ကီး ကမ့ၢ်တၢ်ဆိၣ်ဂ့ၤတမံၤဃီကသ့အဂီၢ်စ့ၢ်ကီးန့ၣ် ပၢ်သးဘိယွၤဧၢ, ဝံသးစူၤမၤစၢၤဒီးဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပစံးဘျုးကစၢ်ယွၤအလီၢ်အိၣ်အါမး လၢတၢ်ခဲလၢာ်အဖီခိၣ် လၢကစၢ်ယွၤမၤဘၣ်ပှၤလၢတၢ်ဂ့ၤန့ၣ်လီၤ. တၢ်လဲၤခီဖျိသ့ၣ်တဖၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ် အလွဲၢ်အိၣ်အါမးဘၣ်ဆၣ် ကစၢ်ထုးထီၣ်ကွံာ်ပှၤ, ကစၢ်ဟ့ၣ်ပှၤသးအတၢ်ဂံၢ်တၢ်ဘါ, ကစၢ်ယွၤနဲၣ်လိပှၤ လၢပကမူဘၣ်ဒံးခါဆူမဲာ်ညါတၢ်အိၣ်မူတၢ်လဲၤခီဖျိအသိး, အဃိန့ၣ်ဒီးကစၢ်ဧၢ, စိၤဆၢကတီၢ်ခဲအံၤပထံပကီၢ် တၢ်သဘံၣ်သဘုၣ် တၢ်မၤအသးသ့ၣ်တဖၣ် ယံာ်ထီၣ်နးထီၣ်အၢထီၣ်ဝဲလီၤ. ပှၤဘၣ်ဃ့ၢ်မှံဟးဖျိးသ့ၣ်တဖၣ် အါထီၣ်ဝဲဒၣ်ဒိၣ်မး, တၢ်အိၣ်ဖှိၣ်တနီၤဒၣ်လဲာ်န့ၣ် ဘၣ်သုးလီၢ်သုးကျဲကွံာ်ခဲလၢာ်ခဲဆ့အိၣ်ဝဲ, တနီၤဒုဒီးက့ၤအိၣ်ဝဲ, က့ၤအိၣ်ဝဲနာ်က့ဒီးအိၣ်လီၤဃ့ၢ်အိၣ်ဃ့ၢ်အိၣ်လီၤ. တၢ်ဘၣ်လီၢ်ဘၣ်စးတအိၣ်စ့ၢ်ကီးဘၣ်. ဒီးပအိၣ်ပဆိးတၢ်လီၢ်ဖဲအံၤစ့ၢ်ကီးန့ၣ် ပကတဲလၢတၢ်အမုာ်စ့ၢ်ကီးန့ၣ် ပတဲစ့ၢ်ကီးတသ့ဘၣ်. ပခိၣ်ပဃၢၤဝးဝးန့ၣ် အိၣ်ပှဲၤထဲတၢ်ကထူၣ်ကထီန့ၣ်လီၤ. အဃိဒီးထဲတမံၤန့ၣ် ပသ့ၣ်ညါလၢပှၤလၢအဒီသဒၢပှၤသ့ ဒီးပှၤလၢအမၤစၢၤပှၤသ့န့ၣ် မ့ၢ်ဒၣ်ကစၢ်ယွၤလၢအထံၣ်တၢ်တူၢ်ကွၢ်တၢ်ဖျါ, ဒီးကစၢ်ယွၤလၢအတ့လီၤပှၤ, ဒီးကစၢ်ယွၤလၢအသ့ၣ်ညါပှၤဒိးန့ၢ်ပသ့ၣ်ညါလီၤပတၢ်မ့ၢ်တၢ်, ပသ့ၣ်ညါလီၤတၢ်ကစီၣ်သ့ၣ်တဖၣ်အသိးအဃိန့ၣ်ဒီး ကတီၢ်ဒီးနၣ်ရံၣ်အံၤစ့ၢ်ကီး ပဃ့ထုကဖၣ် ဒီးပကွၢ်ဃီၤတၢ်ဆူကစၢ်ယွၤအအိၣ်လီၤ. ကစၢ်ဧၢ, ပထံပကီၢ်အတၢ်အိၣ်သးတအိၣ်သဒၢလၢနမဲာ်ညါဘၣ်. လၢတၢ်အံၤအဖီခိၣ်စ့ၢ်ကီးန့ၣ် ပဃ့တ့ၢ်လံကစၢ်ယွၤ လၢတဘျုးနံၣ်တဘျုးလါစ့ၢ်ကီးလီၤ. ပသးတဟးဂီၤစ့ၢ်ကီးဘၣ်. ပကဃ့ဒံးလီၤ. ပကဃ့တုၤတၢ်လၢတၢ်ပှဲၤစ့ၢ်ကီးန့ၣ်လီၤ. အဃိဒီးပၢ်ဧၢ, ဆိၣ်ဂ့ၤဘၣ်ဒံးပထံပကီၢ်လၢအိၣ်ပှဲၤဒီးတၢ်ကီတၢ်ခဲ တၢ်သဘံၣ်သဘုၣ် တၢ်မဲာ်ထံမဲာ်နိ တၢ်အူတၢ်အီၣ် တၢ်ဒုးတၢ်ယၤ တၢ်မၤသံမၤဂီၤ, ကစၢ်ဧၢ, မၤစၢၤဒံးပှၤတက့ၢ်. ဆိၣ်ဂ့ၤဒံးပှၤတက့ၢ်. ဒီးဆၢကတီၢ်ခဲအံၤ တၢ်ဆူးတၢ်ဆါလၢဟဲပၢၢ်ထီၣ်ဝဲအကလုာ်ကလုာ်စ့ၢ်ကီး ဒ်ကစၢ်ဒီသဒၢတ့ၢ်လံပှၤ အိၣ်ပူၤတ့ၢ်လံပှၤအသိး, ကစၢ်မၤစၢၤစ့ၢ်ကီးပှၤတက့ၢ်. ဆိၣ်ဂ့ၤဒံးပှၤတက့ၢ်. ဒီးတကးဒံးဘၣ် ပဒီပုၢ်ဒီဝဲၢ်လၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကီတၢ်ခဲသ့ၣ်တဖၣ်, တၢ်လဲၤခီဖျိအကလုာ်ကလုာ်အလွဲၢ်သ့ၣ်တဖၣ် မ့ၢ်တဒ်သိးဘၣ်ဆၣ် တုၤမ့ၢ်ပတဲတၢ်ကီတၢ်ခဲန့ၣ် တၢ်အမုာ်တအိၣ်ဘၣ်န့ၣ် ပသ့ၣ်ညါလီၤ. အဃိဒီး ကစၢ်မ့ၢ်ကစၢ်လၢအမၤမုာ်ပှၤသ့အသိးန့ၣ်ဒီး ပဒီပုၢ်ဒီဝဲၢ်လၢဘၣ်လဲၤခီဖျိ တၢ်ကွၢ်ဆၢၣ်မဲာ်လၢတၢ်မဲာ်ထံမဲာ်နိ တနီၤတုၤဒၣ်လဲာ်လၢတၢ်ဘၣ်မိၣ်ဘၣ်မးသ့ၣ်တဖၣ်, ကစၢ်ဧၢ, ဝံသးစူၤအိၣ်လၢ်ဘၣ်ဒီးအဝဲသ့ၣ်, ဆိၣ်ဂ့ၤဘၣ်က့ၤအဝဲသ့ၣ်, ဒီးအဒိၣ်ကတၢၢ်န့ၣ် လၢတၢ်လဲၤခီဖျိအံၤဖီခိၣ် ကဒိးန့ၢ်ဘၣ်က့ၤကစၢ်အတၢ်မၤမုာ်ကသ့အဂီၢ်န့ၣ် ပလိၣ်ဘၣ်ယွၤအတၢ်မၤစၢၤ, ဒီးမ့ၢ်ပတၢ်ဆၢဂ့ၤဆၢဝါထုကဖၣ်လိာ်သကိးပသးစ့ၢ်ကီးန့ၣ်လီၤ. ဒီးအဒိၣ်ကတၢၢ်ပၢ်သးဘိယွၤဧၢ, ပစံးဘျုးနၤလၢမုၢ်တနံၤအံၤ နနာ်န့ၢ်ပှၤ, ဒီးနပာ်မူပှၤလၢပကမူအသိးန့ၣ်ဒီး, တနံၤအံၤတၢ်လဲၤခီဖျိ, တၢ်စံးတၢ်ကတိၤ, တၢ်ဆိကမိၣ်ဆိကမး, တၢ်ပာ်သူၣ်ပာ်သး, စုအတၢ်မၤ ခီၣ်အတၢ်ထွဲ, ထးခိၣ်အတၢ်ကတိၤခဲလၢာ်, ကမ့ၢ်တၢ်လၢဟဲခီဖျိအသးလၢနအိၣ်အဂီၢ်န့ၣ် ပလုၢ်ထီၣ်ပသး ပလုၢ်ထီၣ်ပနီၢ်ခိဆူနအိၣ်န့ၣ်လီၤ. ဝံသးစူၤပၢၤပှၤတက့ၢ်, ပၢၤပှၤတက့ၢ်, ဟံးဃာ်ပစု, ဒီးလဲၤတၢ်ဒီးပှၤတက့ၢ်. ပဝဲစ့ၢ်ကီးခီဖျိလၢပဒိးပၢဒိးအးလီၤဘၣ်ပသးလၢကစၢ်အပူၤအဃိန့ၣ်ဒီး, တၢ်ဂ့ၤလၢပဆၢမၤအီၤန့ၣ် မ်ပကမၤဘၣ်အီၤအါအါတက့ၢ်, မ်ပကမၤဘၣ်အီၤအါယၣ်ပါယၣ်တက့ၢ်. တၢ်အၢလၢပတဆၢမၤအီၤန့ၣ် မ်ပဟးဆှဲးအီၤကသ့အဂီၢ်န့ၣ် ပကပၢၤသူၣ်ပၢၤသး, ပကအိၣ်ဒီးယွၤအကလုၢ်ကထါတၢ်မ့ၢ်တၢ်တီလၢကတိၢ်တံၢ်ပှၤလၢပတၢ်အိၣ်မူအပူၤစ့ၢ်ကီးန့ၣ်တက့ၢ်. ပၢ်သးဘိယွၤဧၢ, ပဆၢက့ၤထီၣ်ဘၣ်နဖိလၢအဒိၣ်တုာ်ခိၣ်ပှဲၤ ဒ်ခရံာ်ဖိတံၢ်နီၢ်လၢအလီၣ်ဖျါထီၣ်က့ၤနလၤကပီၤန့ၣ်လီၤ. ဘၣ်ဆၣ်မ့မ့ၢ်လၢပဂံၢ်ပဘါန့ၣ် ပတလၢတပှဲၤဘၣ်. ဝံသးစူၤမၤစၢၤပှၤတက့ၢ်. မုၢ်တနံၤအံၤအတၢ်အိၣ်မူ ပကနီၣ်ထီၣ်ဟီထီၣ်ကွံာ် မုၣ်ကီၤလံၢ်အတၢ်လ့တၢ်ပစီ တၢ်ကွဲန့ၢ်လွဲန့ၢ် တၢ်ပာ်သူၣ်ပာ်သးလၢတကြၢးဒီး တကြၢးလၢအအိၣ်ဒီးပှၤသ့ၣ်တဖၣ်ခဲလၢာ်လၢခရံာ်အမံၤန့ၣ် ပကဟီထီၣ်ကွံာ်က့ၤအီၤ, ဒီးပကအိၣ်ပဆိးက့ၤလၢကစၢ်ယွၤအပူၤ, ဒီးအဒိၣ်ကတၢၢ် ပကမူဒီးမၤလၤကပီၤကစၢ်ယွၤ, ဖဲပှၤထံၣ်ပှၤမ့ၢ်ဂ့ၤ, ဖဲပှၤတထံၣ်ပှၤအလီၢ်မ့ၢ်ဂ့ၤ, ပကကဲထီၣ်တၢ်ဆိၣ်ဂ့ၤဆိၣ်ဝါအဂီၢ်, ပကကဲထီၣ်တၢ်ဆိၣ်ဂ့ၤဆိၣ်ဝါတၢ်သးခုလၢပှၤလၢအရ့ဘၣ်ပှၤကိးဒံနီၢ်ဂၤဒဲးအဂီၢ်, ပကကဲထီၣ်တၢ်ဆိၣ်ဂ့ၤဆိၣ်ဝါတၢ်ဘျုးတၢ်ဖှိၣ်လၢပဟံၣ်ဖိဃီဖိ, ပဖိပဝၤအဂီၢ်, ပဖိပမါအဂီၢ်, ပကကဲထီၣ်တၢ်ဆိၣ်ဂ့ၤဆိၣ်ဝါလၢပှၤလၢအဘၣ်ထွဲဒီးပှၤ လၢတဆၢကတီၢ်ဖိတမံးနံးဖိအပူၤဒၣ်လဲာ်န့ၣ် ပကဒုးသးခုဘၣ်ပှၤလၢပခိၣ်ပဃၢၤ, ဒီးမုၢ်တနံၤအံၤအတၢ်လဲၤခီဖျိန့ၣ် ကပှဲၤဒီးတၢ်သူၣ်ခုသးခု တၢ်သူၣ်မုာ်သးမုာ်လၢပတၢ်အိၣ်မူပူၤကသ့အဂီၢ်န့ၣ်, ဆိၣ်ဂ့ၤဘၣ်ပှၤလၢဆူလီၤပခိၣ်ကိးဒံနီၢ်ဂၤဒဲး, ဆိၣ်ဂ့ၤဘၣ်ပှၤလၢဘူၣ်သကိးဘါသကိးတၢ်ကိးဒံနီၢ်ဂၤဒဲး, ပတၢ်ဃ့ထုကဖၣ်, ပတၢ်ဃ့သကွံာ်ကညးသ့ၣ်တဖၣ် တမ့ၢ်တၢ်လၢတၢ်ပှဲၤဘၣ်. ကစၢ်မ့ၢ်ကစၢ်လၢအလၢအပှဲၤထံၣ်တၢ်တူၢ်ကွၢ်တၢ်ဖျါအသိး, ဝံသးစူၤသးကညီၤပှၤ, မၤစၢၤပှၤ, ဆိၣ်ဂ့ၤပှၤ, ကျဲလၢပကြၢးလဲၤန့ၣ်နဲၣ်လိပှၤ, ကျဲလၢပဘၣ်ဟးဆှဲးန့ၣ်သိၣ်လိပှၤ, ဒီးပတၢ်အိၣ်မူတၢ်လဲၤခီဖျိန့ၣ် ပကမ့ၢ်ခရံာ်ဖိလၢအလီၣ်ဖျါထီၣ်ယွၤအလၤကပီၤအဂီၢ်န့ၣ် ဆိၣ်ဂ့ၤဘၣ်ပှၤလၢမုၢ်တနံၤအံၤ, ဒီးခါဆူမဲာ်ညါတၢ်အိၣ်မူလၢနကပာ်မူဒံးပှၤစ့ၢ်ကီးန့ၣ် ပဒိးပၢဒိးအးလီၤပသးဆူနၤ, တၢ်ဂ့ၤတၢ်ဝါတၢ်စီတၢ်ဆှံတအိၣ်, ခီဖျိထဲလၢနဖိခွါယ့ၣ်ၡူးခရံာ်အမံၤ ပဃ့ကညးနၤ, ပစံးဘျုးနၤန့ၣ်လီၤ. တၢ်အဲၣ်ပၢ်သးဘိယွၤဧၢ, အၤမ့ၣ်. မ်နမံၤဘၣ်တၢ်ပာ်စီဆှံ, နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး, ဖဲတၢ်ဘၣ်အိၣ်လၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါတနံၤတက့ၢ်. ပျၢ်လၢပကမၤဒ်ပျၢ်ကွံာ်ပှၤဂၤအကမၣ်အိၣ်ဒီးပှၤအသိးန့ၣ်တက့ၢ်. သုတရၢနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်လီၤ. အၤမ့ၣ်. ဆူနပသးခုချ့ထီၣ်မ့ၢ်, လၢနပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလဲၤပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, အတၢ်ဃူတၢ်ဖိး, အတၢ်လၢတၢ်ပှဲၤ, လၢကစၢ်ဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိပအိၣ်လၢခရံာ်အပူၤဒီးဘါထုကဖၣ်သကိးလၢအမံၤ, ပအိၣ်ဒီးတၢ်နၢ်ဟူကစၢ်အကလုၢ်ကထါ, ဒိၣ်ကတၢၢ်ဘိၣ်ဘံလိာ်ပသးလၢတၢ်ထုကဖၣ်, ယွၤတၢ်ဆိၣ်ဂ့ၤကလီၤဘၣ်ဝဲဒၣ်လၢတနံၤအံၤ, ပှၤမုၢ်ကရၢခိၣ်နၢ်သ့ၣ်တဖၣ်လၢတီခိၣ်ရိၣ်မဲ လီၤဆီဒၣ်ညါတဘိလၢတၢ်ဟ့ၣ်ခီဟ့ၣ်နီၤကိၣ်ဆူၣ်ချ့, ဃုာ်ဒီးတနံၤညါအံၤ ပှၤလၢအမၤသကိးတၢ်, ယွၤအပှၤဂီၢ်မုၢ် ဒူၣ်ဖိထၢဖိလၢအိၣ်လၢကစၢ်အခီၣ်ထံးမဲာ်ညါကိးဒံနီၢ်ဂၤဒဲးလၢဘူၣ်သကိးဘါသကိးယွၤ, ယွၤတၢ်ဆိၣ်ဂ့ၤကလီၤဘၣ်လၢတနံၤအံၤပတံၤသရၣ်ဒိၣ်စိလၢအိၣ်ဒီးတၢ်လဲၤတၢ်က့ၤ, ဃုာ်ဒီးပဝဲဒူၣ်ဖိထၢဖိတဂၤဘၣ်တဂၤလၢအိၣ်လၢကစၢ်အခီၣ်ထံးမဲာ်ညါ, လၢကစၢ်ယွၤအတၢ်ဆိၣ်ဂ့ၤဆိၣ်ဝါကဘိၣ်ဘံ, မၤလၢာ်အံးထွဲကွၢ်ထွဲ ပၢၤစ့ၢ်ကီးတၢ်အိၣ်မူလၢအပၢၤဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ် တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ကစၢ်ဟ့ၣ်ပှၤမုၢ်နံၤသီတနံၤ. Good day to you all.